နံၤဟါနၤလၢအဂ့ၤ ပှၤဟဲဒိကနၣ်တၢ်ဖိကိးဒံနီၢ်ဒဲးနီၤ. ဒီးယဟဲတဘျီညါန့ၣ်နီၤ ယကဟဲတဲန့ၢ်ကတၢၢ်က့ၤန့ၢ်ဝဲဒၣ်သုးမုၢ်ဆိထိၣ်ပှၢ်ဒီးဖါက့ညါအဂ့ၢ်နီၤ. ဒီးမ့ၢ်အကတၢၢ်တကတၢၢ်ဒုးသ့ၣ်ညါလီၤတံၢ်ဘၣ်နီၤ. အဃိန့ၣ်ဒုးအိၣ်ခိးဒိကနၣ်ကွၢ်တုၤလၢခီၣ်ထံးတုၤလၢကတၢၢ်သ့နီၤ. ဒီးယကဆဲးတဲက့ၤလီၤနီၤ. ဒီးတချုးလၢယကလဲၤလၢတၢ်လၢပျၢၤဒံးဘၣ်န့ၣ်နီၤ ယအဲၣ်ဒိးတဲဝဲဒၣ်တကဲးနီၤ. ပှၤညီလၢဟဲကနၣ်ဝဲဒၣ်တၢ်လၢပျၢၤအသီမ့ၢ်အိၣ်သ့ၣ်တဖၣ်န့ၣ်နီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါဘၣ်လၢ subscribe တဂ့ၤ. ဒီးတကးဒံးဘၣ်န့ၣ် စံးဘျုးဝဲဒၣ်သုကိးဒံနီၢ်ဒဲးလီၤနီၤ. ဒီးယတဲတၢ်လၢပျၢၤဒ်ယုၢ်ဒုး မ့ၢ်အနီၢ်ကွၢ် မ့ၢ်အကးကွၢ်ဒုး ယတသ့ၣ်ညါလီၤတံၢ်ဘၣ်နီၤ. အကဲဝဲဒၣ်ဒ်သိးယဖးဝဲဒၣ်လၢလံာ်အပူၤန့ၣ်နီၤ ယတဲပၠးဝဲဒၣ်သုဒ်သိးဒီး ပှၤကွဲးဒၣ်လၢလံာ်ပူၤအသိးလီၤနီၤ. အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤဒုး ပတမၤယံာ်မၤနီၢ်ပသးလၢၤဘၣ်နီၤ. ဒီးယကစးထီၣ်ဝဲဒၣ်အံၤတၢ်တဲပူၤလီၤနီၤ. ဒီးဖဲမဟါကန့ၣ်နီၤ ယတဲဝဲဒၣ်တုၤဝဲဒၣ်ဖဲ မုၢ်ဆိထိၣ်ပှၢ်ဒီးဖါတံၢ်ဖါက့န့ၣ် အဝဲဒၣ်ပိာ်ထီၣ်ဝဲဒၣ်ကျဲဝံၤဒီး ကလဲၤစးထီၣ်လဲၤဝဲဒၣ်တၢ်လဲၤကျဲလီၤနီၤ. အဝဲဒၣ်တက့ၤကဒါက့ၤဒၣ်လၢဒူသဝီဒံးဘၣ်နီၤ. မ့ၢ်လၢဒူသဝီဒုး မ့ၢ်တၢ်မနုၤမၤသးမၤသးန့ၣ် အဝဲသ့ၣ်ခဲအံၤန့ၣ်တသ့ၣ်ညါဘၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, မုၢ်ဆိထိၣ်ပှၢ်ဒီးဖါတံၢ်ဖါက့န့ၣ် အဝဲဒၣ်လဲၤနီၤ. ပိာ်ထီၣ်ဒၣ်လၢမုၢ်ထီၣ်တပှၢ်န့ၣ် အဝဲဒၣ်လဲၤလီၤ. လဲၤမးလဲၤ လဲၤမးလဲၤနီၤ. အဝဲဒၣ်လဲၤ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 ဝံၤ ပမ့ၢ်တဲလၢတၢ်ကတိၤလၢန့ၣ်နီၤ, အဝဲဒၣ်လဲၤဝံၤဒီးလဲၤထံၣ်ဝဲဒၣ်သဝီတဖျၢၣ်နီၤ. အဝဲဒၣ်လဲၤထံၣ်ဝဲဒၣ်သဝီတဖျၢၣ်, အဝဲလဲၤထံၣ်ဝဲဒၣ်သဝီတဖျၢၣ်န့ၣ်ဝံၤပှ့ၤနီၤ. ဖဲန့ၣ်ဝံၤဒီးဖါတံၢ်ဖါက့န့ၣ်တဲဒၣ်ကဲနီၤ, ပကဲထီၣ်ဝဲဒၣ်မုၢ်ဆိဒီး ပကဘၣ်လဲၤမံဝဲဒၣ်လၢဒူပူၤသဝီပူၤလၢ်သ့နီၤ. အဃိန့ၣ်ဒီး ပတူၢ်ဝဲဒၣ်ဒူသဝီဒီး ကိညါဒိၣ်န့ၢ်ဒံးလၢပဟးမံဝဲဒၣ်လၢ ပမ့ၢ်တဲလၢတၢ်ကတိၤလၢန့ၣ် ကိညါဒိၣ်န့ၢ်ဒံးဝဲဒၣ်လၢပမ့ၢ်ဟးမံဝဲဒၣ်လၢပှၢ်ပူၤဒံးမး. ဖဲန့ၣ်ဝံၤဒီး ဖါတံၢ်ဖါက့န့ၣ် အဝဲတဲဝဲဒၣ်မုၢ်ဆိထိၣ်ပှၢ်န့ၣ် တဲဒၣ် ကဲနီၤ ဖိဒိၣ်ခွါ, ခဲဒီးပဟးဒၣ်အံၤဒီတနံၤလံနီၤ. အဃိန့ၣ်မုၢ်ဟါန့ၢ်ပှၤယံာ်လံ. အဃိန့ၣ် နဆိကမိၣ်ယၤလဲၣ်နီၤ, ပလဲၤလၢဒူသဝီတဖျၢၣ်န့ၣ်ပူၤယါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, မုၢ်ဆိထိၣ်ပှၢ်ဒီးတဲဝဲဒၣ်ဖါတံၢ်ဖါက့န့ၣ်တဲဒၣ်, သ့ၣ်ညါဘၣ်ဒီးဖါတံၢ်, ကွၢ်လၢနၤလီၤ. ဖဲန့ၣ်ဝံၤဒီးတၢ်တဲဒၣ် အဝဲသ့ၣ်ခံဂၤန့ၣ် ပိာ်ထီၣ်လီၤဝဲဒၣ်ခံနီၤ. ပိာ်ထီၣ်ဒီးလဲၤဝဲနုာ်ဝဲဒၣ်လၢဒူသဝီပူၤန့ၣ်နီၤ. အဝဲဒၣ်လဲၤဝဲနုာ်ဝဲဒၣ်လၢဒူသဝီပူၤဝံၤ တၢ်တဲဒၣ်မ့မ့ၢ်လၢဖါတံၢ်ဖါက့တဂၤန့ၣ် အဝဲကွၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် အမဲာ်တမုာ်ဘၣ်နီၤ. အမဲာ်န့ၣ် အမဲာ်န့ၣ် ဒ်သိးလီၤဂာ်လၢ တၢ်ပျံၤတၢ်ဖုးအိၣ်ဒီးအဝဲသ့ၣ်တကျိၤကျိၤယံနီၤ. ဒ်သိးလၢအဝဲသ့ၣ်န့ၣ် တူၢ်ဝဲလီၤလၢတၢ်ပျံၤတၢ်ဖုးအိၣ်ဒီး ဒ်သိးလၢ ဒူသဝီပူၤန့ၣ် လီၤလၢတၢ်ကီတၢ်ခဲကဲထီၣ်အသးတမံၤမံၤနီၤ. ဖဲဝံၤဖါတံၢ်ဖါက့န့ၣ် တယာ်ဘၣ်လံနီၤ, နာ်က့အဝဲဒၣ်တသ့ၣ်ညါလီၤတံၢ်ဘၣ်နီၤ. ဖဲဝံၤဖါတံၢ်ဖါက့န့ၣ် အဝဲဒၣ်လဲၤလီၤနီၤ. လဲၤလီၤဝဲဒၣ်လၢဒူသဝီပူၤ ပှၤဒူဖိသဝီဖိန့ၣ် ကွၢ်ထံမးတဂၤဘၣ်တဂၤနီၤ. တဂၤဘၣ်တဂၤဝံၤဒီး အဝဲဒၣ်ဆဲးလဲၤဒၣ်လၢညါလီၤ. အဝဲဒၣ်လဲၤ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 ဝံၤဒီး လဲၤဝံၤဒီး အဝဲဒၣ်ထံၣ်ဝဲဒၣ်ဖုသးပှၢ်တဂၤန့ၣ် ခိၣ်သးဃံဝါဝါဝါဝံၤဒီး မ့မ့ၢ်လၢဖါတံၢ်ဖါက့န့ၣ် တယာ်ကွဲမး သးဆိကမိၣ်ဒီး ဟံၣ်တဖျၢၣ်ဒီး ကဘၣ်ကဲဝဲဒၣ် သဝီသးပှၢ်ဟံၣ်လီၤနီၤ. ဖဲန့ၣ်ဝံၤအဝဲဒၣ်လဲၤဝံၤဒီး လဲၤကိးဝဲဒၣ် ဝ့ၢ်ဒိၣ်ဖု, ဝ့ၢ်ဒိၣ်ဖု. ဖဲန့ၣ်ဝံၤ သဝီသးပှၢ်န့ၣ်ကွၢ်လီၤဝံၤ သဝီသးပှၢ်ထံၣ်ဝဲဒၣ်လၢပှၤညီဟဲခံဂၤဒီး ပှၤညီဟဲခံဂၤဒီး တမ့ၢ်ဝဲဒၣ်ဒူဖိသဝီပူၤဘၣ်နီၤ. သဝီသးပှၢ်သ့ၣ်တထံၣ်ဝဲနီတဘျီဘၣ်. ဖဲန့ၣ်ဝံၤသဝီသးပှၢ်န့ၣ်ကးအီၤ ဒီးဟဲထီၣ်လံသ့နီၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် လဲၤထီၣ်ဝဲဒၣ်လၢဟံၣ်ပူၤနီၤ. လဲၤထီၣ်ဝဲဒၣ်လၢဟံၣ်ပူၤဝံၤဒီး တၢ်တဲဝဲဒၣ်သဝီသးပှၢ်န့ၣ်ကးဝဲဒၣ် ဒီးဖိဒိၣ်သ့ၣ်တၢ်လံၤသ့ၣ် ဒီးသုခံဂၤမ့ၢ်သုအိၣ်ကီတၢ်လီၢ်တၢ်ကျဲဖဲလဲၣ်နီၤ. သးတထံၣ်မးသု, သးတသ့ၣ်ညါမးသု နီၢ်ခဲနီၢ်ခီဒီး တကးဒီးသုဟဲဖျိမးလၢသးဒူပူၤသဝီပူၤန့ၣ် မ့ၢ်သုကလဲၤကက့ၤအီၤယံၢ်ဖဲလဲၣ်နီၤ. သုကၠီမးဒီးကျိဂၤခိၣ်ဂၤခိၣ်. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, မ့မ့ၢ်လၢ မုၢ်ဆိထိၣ်ပှၢ်န့ၣ် တဲဒၣ် ဖါတံၢ်နီၤ သးဝဲဒၣ်အံၤ ပှၤကိးဝဲဒၣ်သးလၢထိၣ်အူပှၢ်နီၤ. ဖဲန့ၣ်ဝံၤဒီး မ့မ့ၢ်လၢသဝီသးပှၢ်န့ၣ် အဝဲကးဒၣ် ဒီးလၢနၤဂၤမးဒိၣ်ဖု. ဖဲန့ၣ်ဝံၤဒီး ဖါတံၢ်ဖါက့န့ၣ် အဝဲဒၣ်ကတဲပၠးဝဲဒၣ်သဝီသးပှၢ်တဲဒၣ် သးဝဲဒၣ်အံၤ ပှၤတကိးသးတၢ်နီတမံၤဘၣ်, ပှၤကိးသးလၢဖါတံၢ်ဖါက့လီၤ. အိ ဖဲန့ၣ်ဝံၤသဝီသးပှၢ်တဲဒၣ် အနၤန့ၣ်ဖါတံၢ်ဖါက့လီၤ. ဖဲန့ၣ်ဝံၤအဝဲဒၣ်တဲဒၣ် ဒီးသးဝဲဒၣ်အံၤဖါတံၢ်ဖါက့လီၤ. ဖဲန့ၣ်ဝံၤဒီးသဝီသးပှၢ်တဲ အဘၣ်မဲာ်, နကဲဝဲဒၣ်ဖါတံၢ်ဖါက့လီၤဒီး ဘၣ်အတီၤမဲာ်လီၤနီၤ လၢသးဒူပူၤသဝီပူၤအံၤန့ၣ် တၢ်တဲဝဲဒၣ် လါမ့ၢ်ပှဲၤ လါမ့ၢ်ပှဲၤန့ၣ် ပှၤဒူဖိသဝီဖိ ပှၤဒူဖိသဝီဖိန့ၣ် ပမ့ၢ်တဲန့ၣ် အလီၤမၢ်တဂၤဘၣ်တဂၤ ပှၤသံကွံာ်တဂၤဘၣ်တဂၤနီၤ. အဃိန့ၣ်ဒုးဘၣ်အတီၤမဲာ်လီၤနီၤ. ပဟးလဲၤဝဲဒၣ်လၢနဒူသဝီန့ၣ် ပလဲၤဖးယံာ် ပလဲၤတဘျီတဘျီဒီးပတထံၣ်နၤ, ပလဲၤခံဘျီဘျီဒီးပတထံၣ်နၤ ခဲဒုးဘၣ်အတီၤမဲာ်လီၤ. အဃိန့ၣ်ဒုး နကလဲၤဆူညါဒုးပတအဲၣ်ဒံးဘၣ်နီၤ. ပအဲၣ်ဒိးလၢနကမၤစၢၤဝဲဒၣ်ပှၤမ့ၢ်ဝံၤမးဒီးနမ့ၢ်ဘၣ်လဲၤလဲၤ. ဖဲန့ၣ်ဝံၤဒီး ဖါတံၢ်ဖါက့န့ၣ် ကွၢ်ဃီၤဝဲဒၣ်ဖိဒိၣ်ခွါ ထိၣ်ပှၢ်မ့ၢ်တဲဒၣ်ဒီးနဆိကမိၣ်ယါလီၤ. ဖဲန့ၣ်ဝံၤထိၣ်ပှၢ်တဲဒၣ် ဒီးသ့ၣ်ညါ မ့ၢ်ဘၣ်မၤစၢၤဒီးမၤစၢၤယါနီၤ. ဖဲန့ၣ်ဝံၤဒီး ဖါတံၢ်ဖါက့န့ၣ်ကးဒၣ် ဒီးမ့ၢ်ကဲကီးဒီး ပမ့ၢ်အိၣ်လၢနဒူပူၤသဝီပူၤယါအံၤ မ့ၢ်နလုၢ်အီၣ်ပှၤကဲယါ. ဖဲန့ၣ်ဝံၤသဝီသးပှၢ်တဲဒၣ် အဘၣ်နီတမံၤဘၣ်, ဟုဘ့ၣ်ဟုသးန့ၣ် ဖဲပမ့ၢ်လီၤဒိန့ၣ် လီၤဒိတဒ်သိးသိးလီၤ. ခဲဒုးတမ့ၢ်လၢလီၤဒိန့ၢ်ဒံးဘၣ်. အဃိန့ၣ်ဒုး အဝဲဒၣ်တဲ မ့မ့ၢ်ကဲန့ၣ်န့ၣ် ဖံနဝၤဖါတံၢ်ဖါစဲးတဲဘၣ်ဒၣ်သဝီသးပှၢ်, ကဲနီၤ သဝီသးပှၢ်, မ့မ့ၢ်ကဲန့ၣ်ဒုး နတဲပၠးသးလၢတၢ်ဂ့ၢ်တၢ်ကျိၤတဘျီ. ဖံနဝၤဒီးသဝီသးပှၢ်န့ၣ် အဝဲဒၣ်တဲပၠးဝဲဒၣ် တၢ်ဂ့ၢ်တၢ်ကျိၤတဆီတဆီနီၤ တဲဒၣ် လၢအပူၤကွံာ်န့ၣ်နီၤ ပတထံၣ်မၤဝဲဒၣ်တၢ်ကဲအံၤနီတဘျီဘၣ်နီၤ. လၢတဘျီညါအီၤဒီး ပကွၢ်ပဒူပူၤသဝီပူၤနီၤ ပမ့ၢ်တဲန့ၣ် ပဒူပူၤသဝီပူၤန့ၣ် လၢပူၤကွံာ်န့ၣ် ဒ်သိးလၢ တၢ်ဝံတၢ်နါတၢ်ကလၤပှၤဒူဖိသဝီဖိသ့ၣ်တဖၣ်န့ၣ် တသံဘၣ်နီၤ. ဘၣ်မနုၤလဲၣ်နီၤ စးထီၣ်ဖဲလၢ စးထီၣ်ဖဲမဟါတလါခံလါန့ၣ်နီၤ လါမ့ၤပှဲၤန့ၣ်ဘၣ်လီၤ ပှၤဒူဖိသဝီဖိန့ၣ်သံ. ဖံနဝၤဖါတံၢ်ဖါစဲးန့ၣ် တဲဒၣ်တယာ်ကွၢ်ဒၣ်ဒီး မ့ၢ်မတၤလဲၣ်နီၤ. ဖံနဝၤဒီးဖါတံၢ်ဖါစဲးစံးဒၣ် ဒီးမ့ၢ်ကဲကီဒီး အကဲမတၤလဲၣ်မတၤလဲၣ် မ့ၢ်နသ့ၣ်ညါယၤ. အဝဲစံးဒၣ်သဝီသးပှၢ် ပှၤသဝီသးပှၢ်တဲ သ့ၣ်ညါဘၣ်ဒီးဖိဒိၣ် တၢ်ဂ့ၢ်ဝဲန့ၣ်အဃိန့ၣ် ပတသ့ၣ်ညါဘၣ်အဃိန့ၣ် ပဘၣ်ဟးဃုသ့ၣ်ညါနီၤ. အဃိန့ၣ် ပဟးဃုဝဲဒၣ်မိၤဆိန့ၣ် တဘျုးဂၤလံနီၤ ပှၤဟဲမၤဝဲတန့ၢ်နီတဂၤဘၣ်နီၤ. အဃိန့ၣ်ဘၣ်အတီၤမဲလီၤနီၤ. သးနၢ်ဟူစ့ၢ်ကီးဒၣ်လၢ သးနၢ်ဟူဝဲဒၣ်လၢသုကဲမး သုကဲဝဲဒၣ်ပှၤလၢ အမံၤဒိၣ်သၣ်ဒိၣ်ယံာ်မး. အဃိန့ၣ်ဒုးဘၣ်အတီၤမဲလၢသုဟဲလၢသးသဝီန့ၣ် အဃိန့ၣ်ဒုးမၤစၢၤပှၤနီၤ. ဖံနဝၤဒီး ဖါတံၢ်ဖါစဲးန့ၣ် ကွၢ်လီၤဝဲဒီး ဆံးယံာ်မးလါကပှဲၤကဒီးလဲၣ်. ဖံနဝၤဒီး သဝီသးပှၢ်တဲလါကပှဲၤဒုးကိးမးတနွံခံနွံဒံး ပှ့ၤ. ဖံနဝၤဒီး မ့ၢ်လၢထိၣ်ပှၢ်ဒုးဒွးတၢ်လၢအဲၣ်ဒိးဟးလၢပှၢ်ပူၤလီၤဒီး ဆိကမိၣ်ဒၣ်လၢကဟဲမံလၢဒူသဝီတဖျၢၣ်အပူၤတသီလီၤဒီး ဖံနဝၤဝဲတဲကသွံဒၣ်ဖါတံၢ်ဖါစဲးတဲဒီး နဆိကမိၣ်ယၤလီၤ. ခဲအံၤနကမၤစၢၤအီၤမ့ၢ်နကဆဲးလဲၤဆူညါလီၤ. ဖံနဝၤဒီးဖါတံၢ်ဖါစဲး ဒ်လဲၣ်ဒ်လဲၣ်ဂ့ၤဒုးဘၣ်မၤစၢၤလၢသုနီၤ. ပှၤကညီလိၣ်ဘၣ်ဝဲဒၣ်ပတၢ်ကီတၢ်ခဲဒီး ပမ့ၢ်တမၤစၢၤအီၤဒီး ပကဲဝဲဒၣ်မိၤဆိသ့ၣ်အဘျုးဒိၣ်မးနီၤ. ဖံနဝၤဒီးတၢ်တဲဝဲဒၣ် အဝဲပာ်လီၤဝဲဒၣ်သးလၢကမၤစၢၤဝဲဒၣ်ဒူပူၤသဝီပူၤလီၤနီၤ. ပှၤဒူဖိသဝီဖိမး. ဖဲန့ၣ်ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ခုသးခုယၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ မိၤဆိထိၣ်အူပှၢ်ဒီးဖါတံၢ်ဖါစံးန့ၣ် အဝဲအိၣ်ဝဲဒၣ်လၢဒူသဝီတဖျၢၣ်နီၤ. အိၣ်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 ထီၣ်ဘးလၢခဲမဟါန့ၣ် ခဲမနၤမး ခဲမနၤန့ၣ် လါကပှ့ၤလီၤနီၤ. တၢ်တဲဒၣ်ဖဲန့ၣ်ဝံၤပှ့ၤနီၤ. အဝဲဒၣ်ပှၤဒူဖိသဝီသးပှၢ်န့ၣ်မး သဝီသးပှၢ်န့ၣ် အဝဲဒိထီၣ်ဝဲဒၣ်မူးနီၤ. ဒိထီၣ်ဝဲဒၣ်မူးသီၣ်မးကျူကျူဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်လံနီၤ. ဟဲအိၣ်ဖှိၣ်ဝံၤဒီး တၢ်တဲဝဲဒၣ်သဝီသးပှၢ်န့ၣ် တဲဘၣ်ဒၣ်နီၤ ကဲနီၤ ခဲမနၤကၢၤဒီး ဒ်သိးသုသ့ၣ်ညါတၢ်လီၤနီၤ. ခဲမနၤကၢၤန့ၣ်နီၤ ခဲမနၤကၢၤန့ၣ် ဘၣ်လၢလါပှဲၤတနၤနီၤ. အဃိန့ၣ်ဒီး သုကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးနီၤ. လါမ့ၤပှဲၤကိးဘျီကိးဘျီန့ၣ် ပမ့ၢ်တဲလၢတၢ်ကတိၤလၢာ်န့ၣ်နီၤ လါမ့ၤပှဲၤကိးဘျီကိးဘျီန့ၣ်နီၤ ပထံၣ်ဝဲဒၣ် ပ တကးဒံးဘၣ်န့ၣ် ပှၤဒူဖိသဝီဖိသံမး တကးဒံးဘၣ်န့ၣ် လၢဒူပူၤသဝီပူၤန့ၣ် တၢ်ကသွံသ့ၣ်တဖၣ်န့ၣ်လီၤနီၤ. ပထံၣ်ဝဲဒၣ်တၢ်န့ၣ် ဖျါစဲးစဲးတစဲးစဲးလီၤနီၤ. အဃိန့ၣ် ပတသ့ၣ်ညါလီၤတံၢ်ဘၣ်နီၤ. အဃိန့ၣ် ဒ်သိး တနံၤညါအံၤ တနၤညါအံၤန့ၣ်နီၤ သုတဘၣ်စံၣ်လီၤဒီး သုတဘၣ်မၤသီၣ်မၤသဲဒၣ်နီတဂ့ၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဘၣ်ဖဲသဝီသးပှၢ်န့ၣ် အဝဲဒၣ်တဲဘၣ်ဝဲဒၣ်ပှၤဒူဖိသဝီဖိယါန့ၣ်ဝံၤနီၤ. တဲဘၣ်ဝဲဒၣ်ပှၤဒူဖိသဝီဖိယါန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤဝဲဒၣ်တဂၤလၢဟံၣ်တဂၤလၢဟံၣ်နီၤ. တနီၤနီၤဒီးက့ၤအံၣ်ဆါပာ်စံၣ်ဆါပာ်နီၤ ကတဲာ်ကတီၤပာ်တၢ်အီၣ်တၢ်လၢဟံၣ်ပူၤန့ၣ်နီၤ. မ့ၢ်ဘၣ်လၢမုၢ်ဟါခါဝံၤဒီး အဝဲသ့ၣ်န့ၣ် ပာ်လီၤသးလၢတစံၣ်လီၤဝဲဒၣ်လၢကီးလီၤဒ့နီတဂၤလၢၤဘၣ်နီၤ. ဒ်သိးသဝီသးပှၢ်တဲဝဲဒၣ်အဝဲသ့ၣ်အသိးန့ၣ်နီၤ. ဖဲန့ၣ်ဝံၤန့ၣ်နီၤ သဝီသးပှၢ်န့ၣ် ပှၤဒူဖိသဝီဖိက့ၤလီၤဝံၤဒီး အဝဲကွၢ်ထီၣ်ဝဲဒၣ်လၢ မိၤဆိထိၣ်အူပှၢ်ဒီးဖါတံၢ်ဖါစံးမ့ၢ်တဲဒၣ် ကဲနီၤ ခဲမနၤကၢၤန့ၣ် နကမၤယါလဲၣ်နီၤ. ဖဲန့ၣ်ဝံၤဒီးသဝီသးပှၢ်တဲဒၣ် ပကရဲၣ်ကျဲၤလီၤနီၤ တၢ်သ့ၣ်တဖၣ်န့ၣ် ဘၣ်နီတမံၤ ပကရဲၣ်ကျဲၤလၢဂ့ၤကတၢၢ်လီၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဖဲသဝီသးပှၢ်ကိးအိၣ်ဖှိၣ်ဝဲဒၣ်ပှၤကညီဆၢကတီၢ်န့ၣ်နီၤ ပှၤဖံသးပှၢ်အိၣ်တဂၤန့ၣ်နီၤ ဖံသးပှၢ်န့ၣ် ဟဲအိၣ်ဖှိၣ်နီၤ ဟဲအိၣ်ဖှိၣ်ဝံၤဒီး ဖံသးပှၢ်န့ၣ် အတၢ်အိၣ်သးဖျါလီၤဆီနီၤ. ဖါတံၢ်ဖါစံးန့ၣ်ထံၣ်ဝဲဒၣ်နီၤ ထိၣ်ပှၢ်သ့ၣ်ထံၣ်ဝဲဒၣ်က့ၤ ထဲဒၣ်မ့မ့ၢ်လၢပှၤဒူဖိသဝီဖိလၢဂၤဒီး ပဆိကမိၣ်ဒီးတထံၣ်ဝဲဒၣ်ဘၣ်နီၤ. ဖဲဝံၤဒီးတၢ်တနၤန့ၣ်နီၤ ပမ့ၢ်တဲန့ၣ် တၢ်တနၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လၢဒူဖိသဝီပူၤန့ၣ် တၢ်ဘှ့ၣ်မးပြံနီၤ တၢ်တသီၣ်တသဲနီတမံၤဘၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်မ့မ့ၢ်လၢ ဖါတံၢ်ဖါစံးဒီးထိၣ်ပှၢ်န့ၣ် အဝဲဒၣ်ခိးခးဝဲဒၣ်တၢ်နီၤ. ခိးခး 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 ခိးခးဒၣ်န့ၣ် ပှၢ်နီၤ တထံၣ်မးတၢ်သီၣ်တၢ်သဲတၢ်တဟဲနီတမံၤဘၣ်နီၤ. ဘၣ်ဒီးအဝဲခိးခးလီၤ ခိးခး ခိးခး မုၢ်ဒ့ဟါဒီးတၢ်ဒ့ဘှံးလီၤနီၤ. ဘၣ်ဆၣ်န့ၣ်က့ ခိးခးမ့ၢ်ခိးခး ခိးခး ခိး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 တုၤလၢဖးဖီမုၢ်တကွၢ်မ့ၢ်န့ၣ် တထံၣ်တၢ်ဟဲနီတမံၤဘၣ်နီၤ. ဖဲန့ၣ်ဝံၤပှ့ၢ် ထိၣ်ပှၢ်ဒီးဖါတံၢ်ဖါစံးန့ၣ် ကမၢကမၣ်မးတဲဒၣ် ဒီးကလဲၣ်နီၤ သဝီသးပှၢ်န့ၣ်မ့ၢ်အကးကိးဧါ တဲဝဲဒၣ်လၢလါမ့ၤပှဲၤဒီး ပှၤထံၣ်ဝဲဒၣ်ပှၤဒူဖိသဝီဖိသံဒီး ခဲဝံၤဒီးတၢ်တဟါညါသးခိးဒီး သးတထံၣ်အနီတမံၤယါလဲၣ်နီၤ. ဖဲန့ၣ်ဝံၤဒီး အဝဲသ့ၣ်ခဲန့ၣ် ခိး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 ဝံၤမုၢ်ဝါနီၤနီၤ. မုၢ်ဝါထီၣ်ဝံၤဒီး အဝဲသ့ၣ်န့ၣ် ဟဲက့ၤဝဲဒၣ်လၢသဝီသးပှၢ်ဟံၣ်ဝံၤ တဲပၠးဝဲဒၣ်သဝီသးပှၢ်, သဝီသးပှၢ်မ့ၢ်နကးကိးဧါ, သဝီသးပှၢ်တဲသးတကးကိးဘၣ်နီၤ. အဃိန့ၣ်ဒုးသးကဒိထီၣ်စးကဒီးဒၣ်မိၢ်ယါနီၤ. ဖဲဝံၤသဝီလၢမုၢ်ဝါထီၣ်ဝံၤဒီး သဝီသးပှၢ်န့ၣ် ဒိထီၣ်ဝဲဒၣ်မိၢ်နီၤ. ဒိထီၣ်ဝဲဒၣ်မိၢ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ပှဲၤသဝီသးပှၢ်ဒၢးခီၣ်ထံးနီၤ. ဖဲန့ၣ်ဝံၤဒီး သဝီသးပှၢ်စံးဝဲဒၣ်အဝဲသ့ၣ်နီၤ, ကဲနီၤ တနၤညါအံၤမ့ၢ်ပှၤသံတဂၤဂၤနီၤ. ဖဲန့ၣ်ဝံၤပှၤဒူဖိသဝီဖိတဲ တနၤညါအံၤတၢ်လီၤဆီနီၤ, တနၤညါအံၤ ပတထံၣ်ဒီးပတနၢ်ဟူတၢ်သံတၢ်ပှၢ်တၢ်ကိးပသူနီတမံၤဘၣ်နီၤ. ဒီးတကးဒံးဘၣ်န့ၣ် ပှၤဒူဖိ သဝီဖိတသံနီတဂၤဘၣ်နီၤ. ဖံမိၢ်သဝီသးပှၢ်န့ၣ် ကမၢကမၣ်ဘၣ်ယံၤနီၤ. တမ့ၢ်ဘၣ်လၢပူၤကွံာ်ဒီး ကိးဘျီကိးဘျီကိးမုၢ်လါဒံးဒီး မ့ၢ်ဘၣ်လၢလါသံလါပှဲၤဒီး ပှၤဒူဖိသဝီဖိသံမး ကိးဒံကိးနီၢ်ဂၤဒဲးဒီး တနၤညါအံၤတၢ်လီၤဆီဒၣ်လဲာ်နီၤ. မ့ၢ်မိၤဆိဟဲဟါ ဖံမိၢ်ဒုး သဝီသးပှၢ်န့ၣ် ကမၢကမၣ်ဘၣ်နီၤ. ဖံမိၢ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲအိၣ်ဖှိၣ်ဝံၤဒီး သဝီသးပှၢ်တဲအီၤလၢသုက့ၤသ့လံနီၤ. ဖဲအဝဲသ့ၣ်န့ၣ်က့ၤနီၤ. ဖံမိၢ်မ့မ့ၢ်လၢထိၣ်အူပှၢ် မိၤဆိထိၣ်အူပှၢ်ဒီး မိၤဆိဖါထံၣ်ဖါစ့န့ၣ်တဲဒၣ် သဝီသးပှၢ် တၢ်အံၤမ့ၢ်ဘၣ်လၢၤဘၣ်လဲၣ် မ့ၢ်နကးကိးဧါ. ဖဲသဝီသးပှၢ်တဲသးတကးကိးဘၣ်နီၤ. ဘၣ်ဒီး ဖံန့ၣ်ဝံၤဒီး ဖါထံၣ်ဖါစ့န့ၣ်တဲဒၣ် ဒီးမ့ၢ်ကဲကီးဒီးလၢနဒူဖိသဝီပူၤန့ၣ် ဖံသးပှၢ်အိၣ်တဂၤယၤ. ဖံသးပှၢ်န့ၣ် ဖဲပှၤကိးအိၣ်ဖှိၣ်န့ၣ် ဖဲပှၤဒူဖိသဝီဖိသ့ၣ်တဖၣ်ယူၤထီၣ်ဝဲတၢ်စုန့ၣ် ဖံသးပှၢ်န့ၣ် အဝဲဒၣ် တယူၤထီၣ်ဝဲတၢ်စုအမဲာ်အိၣ်မးမွဲကၠီကီနီၤ. ဖံန့ၣ်ဝံၤဒီး ဖံန့ၣ်ဝံၤဒီးတၢ်တဲဝဲဒၣ်နီၤ. ဖံန့ၣ်ဝံၤဒီးသဝီသးပှၢ်န့ၣ် ကးဒၣ် ဒီးနထံၣ်ဝဲဒၣ် ဖံသးပှၢ်ပိာ်မုၣ်အဂၤန့ၣ် အဝဲကးတၢ်ကူတၢ်ခဲအံၤလီၤ. ဖံန့ၣ်ဝံၤဒီးတၢ်တဲဝဲဒၣ် ဖါထံၣ်ဖါစ့ဒၣ် သးထံၣ်ဒၣ်ဖံသးပှၢ်န့ၣ် တၢ်ကူဘၣ်န့ၣ် နံၣ်ဖးဂီၤတဘ့ၣ်နီၤ. နံၣ်တဘ့ၣ်န့ၣ် ဖးမးကပြူၤကပြါနီၤ. ဖံဝံၤသဝီသးပှၢ်န့ၣ် ကၠီထံမးသးတဲဒၣ် လၢပဒူပူၤသဝီပူၤဒီး ဖံသးပှၢ်လၢသးပှၢ်ယဲန့ၣ်ဒီး ကိးမးဒီး နံၣ်ဖးပြၢခိၣ်သးဃံဖုကၠီၤကးဒီးတအိၣ်နီတဂၤဘၣ်. ဖံန့ၣ်ဝံၤအီ မိၤဆိ ဖါထံၣ်ဖါစ့ဒုးသ့ၣ်ညါဝဲဒၣ်လံနီၤ. သးဆိကမိၣ်ဒီး ပဟဲအိၣ်လၢဒူသဝီတဖျၢၣ်အပူၤအဃိန့ၣ်နီၤ ဘၣ်သ့ၣ်သ့ၣ်န့ၣ် အတၢ်န့ၣ် ဒ်သိးလၢ ဘၣ်သ့ၣ်သ့ၣ်လၢအတၢ်ပျံၤဝဲဒၣ်ပှၤအဃိန့ၣ် ဟဲအီၣ်တၢ်တဘူၣ်ဘၣ်နီၤ. ဖံန့ၣ်ဝံၤဒီးတၢ်တဲဝဲဒၣ်နီၤ ဖါထံၣ်ဖါစ့န့ၣ် အဝဲတဲဘၣ်ဒၣ်သဝီသးပှၢ်နီၤ ကဲနီၤ သဝီသးပှၢ်နီၤ တဲဘၣ်ဝဲဒၣ်ပှၤဒူဖိသဝီဖိလၢ တနံၤညါအံၤန့ၣ်နီၤ ပကက့ၤလီၤနီၤ. အဃိန့ၣ် နဲၣ်နီၢ်နီၢ်ဒီး ပတက့ၤဘၣ်နီၤ ပကလဲၤဝဲဒၣ်လၢသဝီချၢနီၤ. ပကလဲၤဝဲဒၣ်လၢသဝီချၢဝံၤဒ်သိးလၢပက့ၤက့ၤမး အဃိန့ၣ်ဒီး မ့ၢ်ဘၣ်လၢဟါလီၤခီန့ၣ် ဒ်သိးလါပှဲၤသ့ၣ် တမ့ၢ်လါပှဲၤတဘျီဃီလါသံယဲန့ၣ်ဘၣ်နီၤ. လါပှဲၤန့ၣ် အိၣ်မးတသီခံသီအံၤနီၤ. ဖဲန့ၣ်ဝံၤဒီး အဝဲဒၣ်န့ၣ်နီၤ အဝဲဒၣ်တၢ်တဲဝဲဒၣ်နီၤ ဖါထံၣ်ဖါစ့န့ၣ် အဝဲတဲပၠးဝဲဒၣ်သဝီသးပှၢ်ယဲန့ၣ်ဝံၤဘၣ်ဒီး သဝီသးပှၢ် မ့မ့ၢ်ကဲန့ၣ်ကန့ၣ်ဧါနီၤ ဒီးသုတၢ်ကူၣ်တခါဒုးဖးဂ့ၤဧါ. ဖဲန့ၣ်ဝံၤသဝီသးပှၢ်န့ၣ် အဝဲဒၣ်တဲဘၣ်ကဒီးဝဲဒၣ်အဖိအလံၤသ့ၣ်တဖၣ်လၢကဲနီၤ ခဲဒုး မိၤဆိထိၣ်အူပှၢ်ဒီးမိၤဆိဖါထံၣ်ဖါစ့ဒုး ကဆဲးလဲၤဝဲဒၣ်တၢ်လဲၤဆူညါလီၤနီၤ. အဃိန့ၣ်ဒုး အဝဲဒၣ်တၢ်ကက့ၤလီၤနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တဲဘၣ်ခဲဒုး ပဘၣ်အိၣ်ဒီးတၢ်ပျံၤတၢ်ဖုးကဒီးလီၤနီၤ. မိၤဆိဒုးကက့ၤလီၤ ဒ်သိးအတၢ်လဲၤအိၣ်အသိးန့ၣ်ကလဲၤလီၤ. အဃိန့ၣ်ဒုး ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤတဂၤလၢဟံၣ်တဂၤလၢဟံၣ်ဝံၤဒီးကဲနီၤ တၢ်တဲဒၣ်မုၢ်ဟါလီၤကဒီးလံနီၤ. မုၢ်ဟါလီၤဘၣ်ဖဲတၢ်ခံးလီၤကယီကယီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ထုးထီၣ်က့ၤဝဲဒၣ် အဃီမုၣ်ဃီသွါသ့ၣ်တဖၣ်န့ၣ်လၢာ်ကၠီနီၤ. ထုးထီၣ်ဝဲဒၣ်လၢာ်ကၠီ ဘၣ်ဒီးတၢ်တဲစ့ၢ်ကီးဝဲဒၣ်နီၤ အဝဲဒၣ် ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်မးညါဘှ့ၣ်ပြံနီၤ. ဖဲန့ၣ်ဝံၤသဝီသးပှၢ်န့ၣ် အဝဲသ့ၣ်ထုးထီၣ်ဝဲဒၣ်ဃီဝံၤနီၤ. ဘၣ်လၢတၢ်တဲဝဲဒၣ်လၢမိၤဆိထိၣ်အူပှၢ်ဒီးဖါစ့န့ၣ် အဝဲဒၣ် ပာ်သးလၢကဟးလီၤနီၤ. အဝဲဒၣ်လဲၤလဲၤလဲၤဝံၤလဲၤဆၢတရံးဝဲဒၣ်သဝီဃၢၤနီၤ. လဲၤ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 ဝံၤတုၤလၢဟါလီၤခီလံနီၤ. တၢ်ခံးလီၤကယီကယီဘၣ်ဒီး တၢ်တဲဖါတံၢ်ဖါစ့န့ၣ် အဝဲတဲဘၣ်ဒၣ်အဖိဒိၣ်ခွါထိၣ်ပှၢ်န့ၣ် တဲဒၣ် ကဲနီၤဖိဒိၣ် ပကဘၣ်ထီၣ်လၢသ့ၣ်ခံလီၤ. ဖဲန့ၣ်ဝံၤအဝဲဟးဃုဝဲဒၣ် သ့ၣ်လၢတဘူးတယံာ်ဒီး ဒူသဝီပူၤန့ၣ် ကွၢ်လီၤလၢဒူသဝီပူၤဒုးဖျါနီၤ. ဖဲန့ၣ်ဝံၤဝဲဒၣ်လဲၤထီၣ်ဝဲဒၣ်လၢသ့ၣ်ခံနီၤ. ထီၣ်ဝဲဒၣ်လၢသ့ၣ်ခံဝံၤ အဝဲသ့ၣ်န့ၣ် အိၣ်ခိးခးဝဲဒၣ်တၢ်နီၤ. အိၣ်ခိး အိၣ်ခိး အိၣ်ခိးဒၣ်န့ၣ် တမီၢ်ဘၣ်နီၤ. အိၣ်ခိးခးမ့ၢ်အိၣ်ခိးခး အိၣ်ခိးခးမ့ၢ်အိၣ်ခိးခးနီၤ. အိၣ်ခိး အိၣ်ခိး အိၣ်ခိးဝံၤ ပမ့ၢ်တဲလၢတၢ်ကတိၤလၢာ်န့ၣ် ဘၣ်လၢဖးဖီမုၢ်တကွၢ်မုၢ်ဝံၤပှံၢ်နီၤ. အဝဲဒၣ်ဖါတံၢ်ဖါစ့န့ၣ် ထံၣ်ဝဲဒၣ်ပှၤဟဲစံၣ်လီၤလၢဟံၣ်ပူၤတဂၤဒီး ဟံၣ်တဖျၢၣ်န့ၣ်ဒုး ဖါတံၢ်ဖါစ့ဒွးဝဲဒၣ် ဟံၣ်တဖျၢၣ်န့ၣ်ဒုး ဟဲအိၣ်ဖျါထီၣ်မးလၢတၢ်သတူၢ်ကလာ်ပူၤဒ်လဲၣ်နီၤ. ဖါတံၢ်ဖါစ့န့ၣ် ကမၢကမၣ်မးနီၤ. အဝဲကွၢ်ဒၣ်ပှၤဟဲဖျါထီၣ်တဂၤ ဖဲန့ၣ်ဝံၤဒီး ဖါတံၢ်ဖါစ့န့ၣ် အဝဲခွဲးတံၢ်ဝဲဒၣ်အဖိဒိၣ်ခွါနီၤ. တဲဒၣ်ဝဲဖိဒိၣ် ဖိဒိၣ်နကွၢ်လၢန့ၣ် လၢဒူပူၤသဝီပူၤမုာ်ဂၤလဲၣ်နီၤ. တၢ်တဲပာ်လံပှၤဒူဖိသဝီဖိလံဧါဒီး မုၢ်နၤခီန့ၣ် တဘၣ်စံၣ်လီၤတဂ့ၤဒီး တၢ်တဂၤဒုးတၢ်ဆိကမိၣ်တကဲဝဲဒၣ်တၢ်ဝံတၢ်နါသ့နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဖါတံၢ်ဖါစ့န့ၣ် အဝဲတဲဝဲဒၣ်ဖိဒိၣ်ယဲနီၤ တဲဒၣ် ကဲဖိဒိၣ် တလိၣ်မၤယံာ်မၤနီၢ်သးလၢၤဘၣ်. ခးတီတီ ခိၣ်တိသၣ်ဒီးခိၣ်တိသၣ် သးဝဲဒၣ်အံၤသးကခးလၢသးနီၢ်ပှၢ်လၢစံၣ်တကပၤန့ၣ်. ဖဲန့ၣ်ဝံၤဒီး ဖါတံၢ်ဖါစ့န့ၣ် အဝဲတဲသးကခးလၢခိၣ်တိသၣ်နီၤ နစုဘျၢတစဲး အဃိန့ၣ် ခးန့ၢ်ဒၣ်လၢ သးနီၢ်ပှၢ်နီၤ. ဖဲန့ၣ်ဝံၤတၢ်တဲဖါတံၢ်ဖါစ့န့ၣ် အဝဲဒၣ်ထံၣ်ဝဲဒၣ် အဝဲထံၣ်ဝဲဒၣ်ပှၤဒူဖိသဝီဖိတဂၤစံၣ်လီၤဝဲဒၣ်လၢသဝီကံၢ်သးန့ၣ် ပှၤဟးဝဲဒၣ်ဝဲလၢပှၤဟံၣ်တဖျၢၣ်ဘၣ်တဖျၢၣ်နီၤ. ထံၣ်ဝဲဒၣ်ဖံသးပှၢ်န့ၣ်ဝံၤ ထံၣ်ဝဲဒၣ်ဖံသးပှၢ်န့ၣ်စံၣ်လီၤ. ဖဲန့ၣ်ဝံၤဖါတံၢ်ဖါစ့ဒုးသ့ၣ်ညါဒၣ်လံနီၤ ဖံသးပှၢ်န့ၣ်ဒုး တမ့ၢ်ဝဲဒၣ်ပှၤကညီမုၢ်ဆ့ၣ်မုၢ်ဂီၤ ပှၤကညီမုၢ်မုၢ်နီၢ်နီၢ်ဘၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ဖါတံၢ်ဖါစ့ဒုး အဝဲဒၣ်ကွၢ်လီၤမဲာ်ဒီးအဖိဒိၣ်ခွါထိၣ်ပှၢ်န့ၣ် ဒွးဒၣ်တမၤယံာ်မၤနီၢ်သးလၢၤဘၣ်ဒီး ဖဲန့ၣ်ဝံၤအဝဲဒၣ်ခးဝဲဒၣ်နီၤ ခးဝဲဒၣ် တထံၣ် ခံထံၣ် တထံၣ် ခံထံၣ် လီၤပှံၢ်, တၢ်တဲဒၣ်လၢဒူပူၤသဝီပူၤန့ၣ် ပှံၢ်နီၤ ဖံသးပှၢ်န့ၣ် ကိးပသူကိးလီၤပတီၤယါနီၤ ပှ့ၤဒူသဝီဖျၢၣ်န့ၣ်အပူၤ, ဖဲန့ၣ်ဝံၤပဒူဖိသဝီဖိသ့ၣ်တဖၣ်ဒုးသ့ၣ်ညါဝဲဒၣ်လံနီၤ သ့ၣ်ညါဒၣ် ခဲဒုးပှၢ် တၢ်နၤဒုးဒုးသံမ့ၢ် မ့တမ့ၢ်အီၤဒုး မ့ၢ်မတၤလဲၣ်နီၤ, ဖဲန့ၣ်ဝံၤဒုးကျိပိၢ်သီၣ်နီၤ မ့မ့ၢ်လၢသဝီသးပှၢ်ဆိကမိၣ်ဒၣ် မ့ၢ်မိၤဆိဒုးဘျးတဂၤဂၤလံဧါ မ့တမ့ၢ်ဘၣ်အီၤဒုး တၢ်နၤဒုးန့ၣ်ဘျးနီၤ, ဖဲန့ၣ်ဝံၤသဝီသးပှၢ်န့ၣ် ဒ်သိးလၢခိၣ်နူာ်သ့ၣ်ကွ့ကွီယ့နီၤ, ခီဖျိလၢအဝဲသ့ၣ်န့ၣ် ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ဖဲအမိၤဆိထိၣ်ပှၢ်ဒီးဖါတံၢ်ဖါစ့န့ၣ် ခးဝဲဒၣ်ဖဲန့ၣ် တထံၣ်ခံထံၣ် တထံၣ်ခံထံၣ်ဝံၤ တၢ်တဲဝဲဒၣ်တၢ်ဒုးန့ၣ်သ့ၣ်ရ့လီၤမးပူၤဒီးလၢဒူပူၤသဝီပူၤ, ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, တုၤလၢတၢ်ဒုးန့ၣ် တုၤလၢဖံသးပှၢ်န့ၣ် ရ့လီၤမးပူၤဝံၤ က့ၤကဲထီၣ်က့ၤမးလၢတၢ်ယိာ်တဒုနီၤ, က့ၤကဲထီၣ်မးလၢတၢ်ယိာ်တဒုအပှ့ၤနီၤ, ဖဲန့ၣ်ဝံၤဒီး အိၣ်တတီၤဖိဝံၤမုၢ်ဝါထီၣ်နီၤ, မုၢ်ဝါထီၣ်ဝံၤဒီးပှ့ၤနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် မုၢ်ဝါထီၣ်ဝံၤဟဲစံၣ်လီၤဖိဒီဒူၣ်ဒီထၢနီၤ, ဖဲန့ၣ်ဝံၤပှၤဒူဖိသဝီဖိဟဲစံၣ်လီၤဝံၤဒီးတကးဒံးဘၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢမိၤဆိထိၣ်ပှၢ်ဒီးဖါတံၢ်အီၤဒီး, ဖဲန့ၣ်ဝံၤဒီးပှၤဒူဖိသဝီဖိန့ၣ် ကမၢကမၣ်မး, ဒီးဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် စံးဒၣ် ဒီးမိၤဆိထိၣ်ပှၢ်ဒီးဖါတံၢ်, ပဆိကမိၣ်လၢသုက့ၤလံမ့ၢ်ဧါနီၤ, ဒီးခဲဒုးသုခးသံန့ၢ်ပှၤတၢ်ယိာ်တၢ်ပျဲၤဒုးဒီး အ့ၣ်လီၤပျံၤရၣ်လၢ တၢ်ကိၢ်လဲၤကိးမုၢ်လါဒဲးကိးမုၢ်လါဒဲးန့ၣ် အတၢ်ဟးအီၣ်တူၢ်အီၣ်ကလီဝဲဒၣ်ပှၤကူပှၤကညီန့ၣ်, အဃိန့ၣ် ဖဲန့ၣ်ဝံၤဒီးပှၤဒူဖိသဝီဖိန့ၣ် လၢအကျါတဂၤစံးဒၣ်, ဒီးနထံၣ်လၢဖးဖီမုၢ်တခွါန့ၣ် နထံၣ်အတၢ်ဟဲစံၣ်လီၤဖဲလဲၣ်တတီၤလီၤ မ့တမ့ၢ်အတၢ်အိၣ်ဖျါထီၣ်ယၤလီၤ. ဖဲန့ၣ်ဝံၤ ဖါတံၢ်ဖါစ့န့ၣ်တဲ တမ့ၢ်အသးထံၣ်အတၢ်ဟဲစံၣ်လီၤဖဲဒူသဝီဃၢၤန့ၣ်, ဖဲန့ၣ်ဝံၤဒီးပှၤဒူဖိသဝီဖိသ့ၣ်တဖၣ်န့ၣ် လဲၤကွၢ်ဝဲဒၣ်နီၤ, ဖဲန့ၣ်ဝံၤဖါတံၢ်ဖါစ့န့ၣ် လဲၤကွၢ်လဲၤကွၢ်လဲၤကွၢ်အီၤ လၢအထံၣ်ဝဲဒၣ်လၢ ဖံသးပှၢ်န့ၣ် ဟဲစံၣ်လီၤဝဲဒၣ်တၢ်လီၢ်တတီၤန့ၣ် ကဲဝဲဒၣ်လၢချၢၣ်ဖးဒိၣ်တခိၣ်နီၤ, ဖဲန့ၣ်ဝံၤဒီးပှၤဒူဖိသဝီဖိန့ၣ် ဖါတံၢ်ဖါစ့န့ၣ် တဲဘၣ်ဒၣ်ပှၤဒူဖိသဝီဖိနီၤ, သးထံၣ်ဝဲဒၣ်ဖံသးပှၢ်တၢ်ဟဲစံၣ်လီၤဖဲချၢၣ်ဖးဒိၣ်တခိၣ်အံၤအခံနီၤ, အဃိန့ၣ်ဒုးချၢၣ်တခိၣ်အံၤ သးဆိကမိၣ်ဒီးတၢ်တကဲချၢၣ်မူချၢၣ်နီၣ်ဘၣ်နီၤ, အဃိန့ၣ် ဒွဲၣ်အူအီၣ်ကွံာ်ခဲလၢာ်ခဲဆ့, ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ် မၤဝဲဒၣ်ဒ်သိးဒီးဖါတံၢ်ဖါစ့တဲဝဲအသိးန့ၣ်နီၤ, အဃိန့ၣ်ဒုးပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ခုသးခုတဘိကျဲအံၤနီၤ, လၢမိၤဆိခံဂၤအံၤ မၤသံန့ၢ်က့ၤဝဲဒၣ်အီၤတၢ်ယူၤတၢ်ပျဲၤဒုန့ၣ်နီၤ, ဖဲန့ၣ်ဝံၤဒီးအဝဲဒၣ်သူၣ်ခုသးခု, ဖဲန့ၣ်ဝံၤအဝဲသ့ၣ်န့ၣ် တူၢ်လိာ်တနီၤနီၤဒုးဒိလီၤထိၣ်ဒိလီၤဆီ, တနီၤနီၤဒုးဒိလီၤဝဲဒၣ်တၢ်အီၣ်တၢ်အီဒီဒူၣ်ဒီထၢနီၤ, ဖီအီၣ်တဲအီၣ်တၢ်ဒီဒီထၢဝံၤ, အဝဲဒၣ်တူၢ်လိာ်မုာ်ဝဲဒၣ်မိၤဆိထိၣ်ပှၢ်ဒီးဖါစ့နီၤ, တဲဒၣ် အိၣ်ဒီးပှၤဖဲတသီခံသီ, မ့ၢ်ဒ်သိးသုတၢ်လဲၤမ့ၢ်အိၣ်ဒီးသုဆဲးလဲၤနီၤ, သုတၢ်လဲၤမ့ၢ်ဒိၣ်, သုတၢ်လဲၤမ့ၢ်အိၣ်ဒီးသုဆဲးလဲၤ, အဃိန့ၣ်ဒီး မ့မ့ၢ်လၢပှၤဒုး ပသူၣ်ခုသးခုလီၤနီၤ, လၢဒ်သိးလၢသုဝဲဒၣ်အံၤ သုဟဲမၤပူၤဖျဲးဝဲဒၣ်ပဒူဖိသဝီဖိနီၤ, ဖဲဝံၤတၢ်တဲဒၣ်မိၤဆိထိၣ်ပှၢ်ဒီးဖါစ့န့ၣ် ကွၢ်လီၤသးမ့ၢ်ဝံၤဒီးပှၢ်နီၤ, မုၢ်ဟါလီၤခီန့ၣ် ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ဟးဝ့ၢ်ဟးဝီၤသ့ၣ်တၢ်ကီတၢ်ခဲတဘၣ်နီတမံၤဘၣ်နီၤ, ဖဲဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဟဲကၠီၤဒုးအီၣ်ဝဲဒၣ် မိၤဆိထိၣ်ပှၢ်ဒီးဖါတံၢ်ဖါစ့အတၢ်န့ၣ် ဝံၣ်ဝံၣ်ဆၢဆၢနီၤ, ပှၢ်ကသူအီၣ်ဘီၣ်ဒုးကကနနၤ အဝဲသ့ၣ်န့ၣ် ပမ့ၢ်တဲန့ၣ် မၤမုာ်မၤပှဲၤယၢ်သၢနီၤ လၢကလီကျါ, ဖဲန့ၣ်ဝံၤန့ၣ်နီၤ ဖါတံၢ်ဖါစ့ဒီးထိၣ်ပှၢ်န့ၣ် ဒွးဒၣ်အါ, ခဲမုၢ်ဆ့ၣ်ဒုး ပကစးထီၣ်ဝဲဒၣ်ပတၢ်လဲၤတၢ်က့ၤ, ပတၢ်လဲၤတၢ်က့ၤလီၤနီၤ, ဖဲန့ၣ်ဝံၤဒီးအဝဲတဲဘၣ်သဝီသးပှၢ်ယဲန့ၣ်ဝံၤဘၣ်ဒီး ဖါတံၢ်ဖါစ့ဒီးထိၣ်ပှၢ်န့ၣ် အီၣ်သကိးဝဲဒၣ်တၢ်အီၣ်လီၤ, အီၣ်ဝဲဒၣ်တၢ်အီၣ်ဝံၤဘၣ်ဒီးကဲဒီး မုၢ်နၤခီဝဲအဝဲသ့ၣ်န့ၣ်မံနီၤ မံမံမံတၢ်န့ၣ် ဒီတနၤန့ၣ် ပူၤဖျဲးဒီးတၢ်ဘၣ်ယိၣ်ဘၣ်ဘှီခဲလၢာ်လီၤ, တၢ်မနုၤမးတမၤသးလၢဒူပူၤသဝီပူၤနီတမံၤလၢၤဘၣ်. ဖဲန့ၣ်ဝံၤဒီး ဖါတံၢ်ဖါစ့ဒီးထိၣ်ပှၢ်န့ၣ် ပာ်လီၤသးလၢကဆဲးလဲၤကဒီးဒၣ်လီၤနီၤ. ဖဲန့ၣ်ဝံၤတၢ်တဲဒၣ်ဝဲကဆဲးလီၤ. ဖဲန့ၣ်ဝံၤဒီးအဝဲတဲဘၣ်ဒူပူၤသဝီပူၤလၢပကဆဲးလဲၤကဒီးလီၤနီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဟ့ၣ်အီၣ်ဟုဘ့ၣ်ဟုသးတနီၤနီၤ, ပှၤဒူဖိသဝီဖိတနီၤနီၤ ဟ့ၣ်အီၣ်အံသၣ်တနီၤနီၤနီၤ. ဖဲဝံၤအဝဲသ့ၣ်န့ၣ် ကၠီထီၣ်ဝဲဒၣ်ဟုဘ့ၣ်ဟုသးသ့ၣ်တဖၣ်န့ၣ် ဝံထီၣ်ဒၣ်ဒီးထၢဖျၢၣ်ဒီး ကၠီထီၣ်ဝဲဒၣ်ဒီးကျိချံကွၢ်သၣ်သ့ၣ်တဖၣ်ဝံၤဒီး တၢ်တဲဒၣ် မိၤဆိထိၣ်အူပှၢ်ဒီးမိၤဆိဖါစ့န့ၣ် အဝဲဒၣ်လဲၤကဒီးဝဲဒၣ်ဆူညါနီၤ. အဝဲဒၣ်လဲၤလီၤ, လဲၤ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 နီၤ တၢ်တဲဝဲဒၣ်, အဝဲဒၣ်လဲၤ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 ဒၣ်န့ၣ် ပှၢ်ဒီမုၢ်ထူအပှံၢ် အဝဲသ့ၣ်ခံဂၤန့ၣ် မ့ၢ်တဲန့ၣ် လီၤဘှံးလီၤတီၤယၢ်သ့နီၤ. ဘၣ်မဲာ်လီၤ လဲၤထံၣ်ကဒီးထံကျိဖိတဘိနီၤ. ဖဲအဝဲသ့ၣ်ပာ်လီၤသးလၢကလဲၤအီဝဲဒၣ်ထံလီၤနီၤ. အဝဲသ့ၣ်န့ၣ် လဲၤအီလီၤဝဲဒၣ်ထံကကနန အိၣ်ဘူးအသးဖဲန့ၣ်တတီၤဖိနီၤ. အိၣ်ဘူးအသးဖဲန့ၣ်တတီၤဖိဝံၤဒီး တၢ်တဲဝဲဒၣ်နီၤ, မိၤဆိထိၣ်အူပှၢ်ဒီးမိၤဆိဖါစ့န့ၣ်နီၤ, အဝဲအိၣ်ဘူးအသးအီၣ်တၢ်တစဲးတမှဲၤဝံၤဘၣ်ဒီး အဝဲသ့ၣ်န့ၣ် အိၣ်ဘူးအသးဝံၤဘၣ်ပာ်လီၤသးကဲနီၤ. ဖါတံၢ်ဖါစ့န့ၣ် တဲဘၣ်ဒၣ်ဖိဒိၣ်ခွါထိၣ်ပှၢ်န့ၣ်, ကဲနီၤဖိဒိၣ်, ခဲဒုးပကဘၣ်စးထီၣ်က့ၤကဒီးလၢ ပကဘၣ်စးထီၣ်လဲၤကဒီးဆူညါလၢသ့နီၤ. ဖဲဝံၤဖါတံၢ်ဖါစ့တဲ ဒီးမ့ၢ်လဲၤဒီးလဲၤယၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲသ့ၣ်ခံဂၤန့ၣ် စးထီၣ်လဲၤကဒီးဝဲဒၣ်နီၤ. လဲၤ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 နီၤ, လဲၤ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 ဝံၤဒီးတၢ်တဲဒၣ်ပှ့ၤနီၤ, အဝဲဒၣ်လဲၤတၢ်န့ၣ် ဒီတနံၤနီၤ, လဲၤလဲၤလဲၤမုၢ်လီၤယဲၢ်ဘီလံနီၤ, မုၢ်လီၤယဲၢ်ဘီဒီး အဝဲသ့ၣ်န့ၣ် လဲၤလဲၤလဲၤဝံၤဒီး ပှ့ၤအဝဲသ့ၣ်နၢ်ဟူဝဲဒၣ်လၢပှၤဖိဒံဖိသၣ်သ့ၣ်တဖၣ်န့ၣ် ကလုၢ်သီၣ်ဒီးလဲၣ်နီၤ. ဘၣ်ဒီးတကးဒံးဘၣ်န့ၣ် ပှၤပိာ်မုၣ်ပိာ်မဲာ်သ့ၣ်တဖၣ်န့ၣ် သူၣ်ဖှံသးညီ ကတိၤသကိးဒၣ်န့ၣ်မုာ်မးနီၤ. ဘၣ်တကးဒံးဘၣ်အဝဲလဲၤန့ၣ် အဝဲနၢ်ဟူစ့ၢ်ကီးဒၣ်ထံလီၤသီၣ်မးရ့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 နီၤ. ဖဲဝံၤထိၣ်ပှၢ်ဒီးဖါတံၢ်ဖါစ့န့ၣ် ကွၢ်လီၤသးမ့ၢ်ဝဲတဲဒၣ်, မ့ၢ်လၢမဲာ်ညါမ့ၢ်ဒူသဝီအိၣ်တဖျၢၣ်ဧါ, ပလဲၤမ့ၢ်လၢဒူသဝီဖျၢၣ်န့ၣ် ပှ့ၤယါနီၤ ဒူသဝီမ့ၢ်အိၣ်. ဖဲန့ၣ်ဝံၤန့ၣ် တၢ်တဲဝဲဒၣ်အဝဲသ့ၣ်ခဲန့ၣ်လဲၣ်နီၤ, လဲၤလဲၤလဲၤဝံၤပှၢ်နီၤ ထံၣ်ဝဲဒၣ်ဆ့မိၢ်ဝါမုၣ်သ့ၣ်တဖၣ်န့ၣ် ပှၢ် တနီၤနီၤဒ်ဆူၣ်တၢ်နီၤ, တနီၤနီၤဒ့အီၣ်ထံဒ့အီၣ်နိ တနီၤနီၤဒ်ဖိဒံဖိသၣ်သ့ၣ်တဖၣ်န့ၣ် ဂဲၤထံမုာ်ဘၣ်နီၤ, သူၣ်ဖှံသးညီ ဖျါမးမုၢ်မုၢ်နီၢ်နီၢ်နီၤ. ဖဲန့ၣ်ဘၣ်ဆၣ်နာ်က့နီၤ ဖါတံၢ်ဖါစ့န့ၣ် အဝဲဒၣ်လဲၤလဲၤကွၢ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်အံၤ တကွၢ်မဲာ်သၣ်နီတဂၤဘၣ်နီၤ. ဖဲန့ၣ်ဝံၤဖါတံၢ်ဖါစ့န့ၣ် ကမၢကမၣ်ဘၣ်နီၤ. ဖဲန့ၣ်ဝံၤဖါတံၢ်ဖါစ့န့ၣ် ထိၣ်ပှၢ်န့ၣ် အဝဲဒၣ်ပာ်လီၤသးလၢကလဲၤဘူးထီၣ်တစဲးနီၤ. ဖဲန့ၣ်ဝံၤအဝဲသ့ၣ်ခဲန့ၣ် လဲၤဘူးထီၣ်နီၤ. လဲၤဘူးထီၣ်တစဲးဝံၤဒီး တၢ်တဲဝဲဒၣ်နီၤ, အဝဲသ့ၣ်လဲၤဘူးထီၣ်တစဲးဝံၤဒီး အဝဲမၤသီၣ်ဝဲဒၣ်ကလုၢ်, ဒီးပှၤမၤသီၣ်ကလုၢ်သီၣ်မး ခဲခဲခဲ ခဲခဲခဲယဲန့ၣ်သ့ၣ်နီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိလၢအကျါတဂၤဝံၤကွၢ်ဃီၤဝဲဒၣ်တဲဒၣ်, ဒီးဝ့ၢ်ခွါသ့ၣ်, သုကဲမတၤလီၤ, သုကဲမိၤဆိဧါ, သုဟဲမၤလၢအံၤ လၢပဒူပသဝီအံၤ တၢ်လီၢ်ဝဲအံၤ ပတထံၣ်ပှၤဟဲနီတဂၤလၢၤဒီး သုဟဲမၤလံဒီး ဟဲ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 လၢပဒူပသဝီယဲနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိတဂၤန့ၣ် အဝဲကိးဃီၤဝဲဒၣ်သုမိၢ်သကိးလၢဂၤဝံၤ အသုမိၢ်သကိးသ့ၣ်တဖၣ်န့ၣ် ကွၢ်ဃီၤဝဲနံၤမးတဂၤတဂၤဝံၤဒီး ကဲနီၤ, ပှၤဒူဖိသဝီဖိပိာ်ခွါန့ၣ်တဲဒၣ်, ကဲဖါတံၢ်နီၤ, ခဲဒုးနဟဲဒၣ်ဒီး မုၢ်ဟါလံအဃိသးဆိကမိၣ်ဒီး သုကဘၣ်လဲၤမံဝဲဒၣ်လၢပဒူပသဝီသ့ၣ်နီၤ. ပဒူသဝီဒီးအိၣ်လၢညါကတစဲးမး. ဖဲန့ၣ်ဝံၤမိၤဆိထိၣ်ပှၢ်ဒီးဖါစ့န့ၣ် တဲဝဲဒၣ်, မ့ၢ်ဘၣ်လဲၤမံဒီးလဲၤမံညါနီၤ. ဖဲန့ၣ်ဝံၤပှၤဒူဖိသဝီဖိန့ၣ် ကိးထီၣ်နီၤ. ပှၤဒူဖိသဝီဖိန့ၣ် ကိးထီၣ်ဝံၤဒီးက့ၤကွံာ်အီၤလၢဒူပသဝီပူၤနီၤ. ဖဲန့ၣ်ဝံၤ တၢ်တဲဝဲဒၣ်နီၤ, အဝဲသ့ၣ်န့ၣ် ပှၤဒူဖိသဝီဖိန့ၣ် က့ၤကိးလၢဒူပသဝီပူၤဝံၤဒီး မ့မ့ၢ်လၢမိၤဆိထိၣ်ပှၢ်ဒီးဖါစ့န့ၣ်နီၤ, မိၤဆိထိၣ်ပှၢ်ဒီးဖါစ့န့ၣ် အဝဲဒၣ် လဲၤနီၤ လၢကၠီၣ်လီၤဝဲဒၣ်ဒူသဝီတဖျၢၣ်န့ၣ်အပူၤန့ၣ် တူၢ်ဘၣ်လီၤလၢပှံၢ်နီၤ. ခိၣ်ဖီထီၣ်ယီၤမးရီနီၤ, ထိၣ်ခံထီၣ်ယီၤမးဃဲနီၤ. ဖဲန့ၣ်ဝံၤအဝဲသ့ၣ်န့ၣ် ဖါတံၢ်ဖါစ့ကနၣ်ဒၣ်ဒူသဝီဖျၢၣ်ဒီးဘၣ်လူၤညါယါနီၤ. ဖဲန့ၣ်ဝံၤဒီး ဖါတံၢ်ဖါစ့န့ၣ် ဒွးဒၣ် အဝဲဆိကမိၣ်ဝဲဒၣ်လၢအဂ့ၤတဖၣ် ဒွးဒၣ်လၢ ပှၤဂ့ၤပှၤဝါလၢအသိးနီၤ. ဖဲန့ၣ်ဝံၤဖါတံၢ်ဖါစ့န့ၣ် အဝဲဒၣ်တတဲအါတဲဂီၤတၢ်နီတမံၤဘၣ်. ဖဲန့ၣ်ဝံၤအဝဲတဆိကမိၣ်တၢ်လၢအဂၤနီတမံၤလၢၤဘၣ်နီၤ. ဖဲန့ၣ်ဝံၤအဝဲက့ၤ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 အီၤ ပှၤဒူဖိသဝီဖိပိာ်ခွါန့ၣ် ကိးထီၣ်လၢဟံၣ်မးနီၤ. ကိးထီၣ်လၢဟံၣ်ဝံၤတဲဒၣ် ဒီး ဖါတံၢ်ဖိဒိၣ်သ့ၣ် သုအီၣ်မ့ၤဝံၤလံဧါ. ဖဲန့ၣ်ဝံၤဒီး မိၤဆိထိၣ်ပှၢ်ဒီးဖါစ့တဲဒၣ် အအီၣ်မ့ၤဒံးဘၣ်ဟးတၢ်အံၤ ဘၣ်ဖဲမုၢ်လီၤနုာ်ဒီးဟဲတိဘၣ်နဒူသဝီဒီးကၣ်ဂ့ၤဒီး အဃိန့ၣ်ဒီး ပကမံတ့ၢ်ဖဲတဂၤတနၤနီၤ. ဖဲပှၤဒူဖိသဝီဖိတဂၤန့ၣ်တဲဒၣ် အသုမံတ့ၢ်ဘၣ်နီတမံၤဘၣ်, သုမံတ့ၢ်သ့ၣ်တဘၣ်နီတမံၤဘၣ်. လၢပဒူပသဝီအံၤ တၢ်ကီတၢ်ခဲတဘၣ်နီတမံၤဘၣ်, တဘၣ်ဆိကမိၣ်ဆိကမးတၢ်နီတမံၤတဂ့ၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, အဝဲဒၣ်တဲဘၣ်ဝဲဒၣ် ဖါတံၢ်ဖါစ့ဒီး ထိၣ်ပှၢ်ယဲန့ၣ်ဝံၤဝံၤ ထိၣ်ပှၢ်ဒီးဖါတံၢ်ဖါစ့ဒီး ကန့ၣ်ဒီးကန့ၣ်. ဖဲန့ၣ်ဝံၤဒီး ပှၤဒူဖိသဝီဖိန့ၣ် က့ၤလီၤလၢဖါကွၢ်ထံဝံၤ ဖီၣ်တၢ်ဃဲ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 နီၤ. ဖီၣ်တၢ်ဃဲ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 အီၤ ဖီၣ်တၢ်မံနီၤ. ဖီၣ်တၢ်မံအီၤ မ့မ့ၢ်လၢဖါတံၢ်ဖါစ့ဒီး ထိၣ်ပှၢ်န့ၣ် အဝဲဒၣ်ကွၢ်လီၤဝဲဒၣ်လၢဒူသဝီပူၤနီၤ. ထံၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်ဖဲဟါလီၤခီတနီၤနီၤဒီး ယီၢ်ဘုတနီၤအိၣ်နီၤ, တနီၤနီၤဒီးဃးဝဲဒၣ်ဟုဘ့ၣ်ဟုသးသ့ၣ်တဖၣ်န့ၣ်အိၣ်နီၤ. ဖဲန့ၣ်ဝံၤ ဖါတံၢ်ဖါစ့န့ၣ် ဒွးဒၣ် ဒူသဝီဖျၢၣ်ဒီး မ့ၢ်ဒူသဝီကနးလၢသ့နီၤ, တမ့ၢ်ကီးတၢ်ဝံတၢ်နါဒူပူၤသဝီပူၤဘၣ်လဲၣ်နီၤ. အဃိန့ၣ်ဝံၤဒီး ပှၤဒူဖိသဝီဖိန့ၣ် ဖီၣ်စံးဝဲဒၣ်ဖါတံၢ်ဖါစ့ဒီး ထိၣ်ပှၢ်တၢ်ဝံၤဝံၤဒီး အဝဲကိးဃီၤဝဲဒၣ်အဝဲသ့ၣ်ခဲန့ၣ်. ဖဲအဝဲသ့ၣ်ခဲန့ၣ် အီၣ်ဝဲဒၣ်တၢ်အီၣ်နီၤ. အီၣ်ဝဲဒၣ်ဝံၤဝံၤ တၢ်တဲဒၣ်လၢဖါတံၢ်ဖါစ့ဒီး ထိၣ်ပှၢ်န့ၣ် အဝဲဒၣ်တအီၣ်ဝဲဒၣ်အါဘၣ်နီၤ. အီၣ်ဝၣ်ဆါဝဲတစဲးလီၤနီၤ. ဒွးဝဲဒၣ်မ့ၢ်ပှၤဂ့ၤပှၤဝါ တမ့ၢ်ပှၤဂ့ၤပှၤဝါမး. မ့မ့ၢ်လၢခဲမုၢ်ဆ့ၣ်မး မ့ၢ်ဘၣ်အီၣ်မုၢ်မုၢ်နီၢ်နီၢ်ဒီး အီၣ်ဂ့ၤဝဲဒၣ်မုၢ်မုၢ်နီၢ်နီၢ်ယါနီၤ. ဖဲန့ၣ်ဝံၤပှၤဒူဖိသဝီဖိန့ၣ် တဲဒၣ်ဒီး သုအီၣ်မ့ၤတစဲးလီၤ. ဖဲန့ၣ်ဝံၤ ထိၣ်ပှၢ်ဒီးဖါတံၢ်ဖါစ့တဲဒၣ် ပအီၣ်မ့ၤတစဲးလီၤ. ဖဲပဟဲမုၢ်ကွဲၤသ့ၣ် ပဘ့အီၣ်ဝဲဒၣ် ပအီၣ်ဝဲဒၣ်တၢ်သူတၢ်သၣ်လၢတစဲးန့ၣ်မ့ၢ်အံၤ, အဃိန့ၣ် ပအီၣ်တၢ်တလၢအါဘၣ်. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲဒၣ် ပှၤဒူဖိသဝီဖိန့ၣ်တဲကဲနီၤ, ခဲဒုးမုၢ်ဟါလံနီၤ, သးဝဲဒၣ်သးက့ၤလီၤလၢသးဒၢးခါပူၤလီၤ, သးက့ၤမံလၢသးဒၢးခါပူၤ, သုဝဲအီၤဒီးသုမံလၢတိၤခိၣ်ယါ လၢတၢ်ပျီပူၤဖဲန့ၣ်. ဖဲဝံၤပှၤဒူဖိသဝီဖိန့ၣ် ဒါလီၤန့ၢ်ဝဲဒၣ်အဝဲသ့ၣ်အလီၢ်ကကနးနးဝံၤဒီးကဲနီၤ, အဝဲဒၣ်ပှၤဒူဖိသဝီဖိန့ၣ် က့ၤလီၤလၢဒၢးခါပူၤဝံၤဒီးပှၢ် လီၤမၢ်ပံၤနီၤ, တၢ်မနုၤမးတသီၣ်လၢၤဘၣ်. တကးန့ၣ်ဘၣ်န့ၣ် လၢဒူပူၤသဝီပူၤန့ၣ် ဖဲမုၢ်ဟါလီၤဝံၤဒီးလီၤဂာ် တၢ်အူမၤယီၤဘှ့ၣ်ပြံနီၤ, တၢ်တသီၣ်တသဲနီတမံၤလၢၤဘၣ်နီၤ. ဖဲန့ၣ်ဝံၤဒီး မိၤဆိထိၣ်ပှၢ်ဒီးဖါတံၢ်ဖါစ့န့ၣ် အဝဲဒၣ်တဲဒၣ် တမ့ၢ်ဘၣ်ဒူသဝီတဖျၢၣ်ဒီး ဖဲမုၢ်ကၢၤဒီးပဟဲလီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် သီၣ်မးပံပံပၢပၢကလၢ်ပာ်ဒီး လၢမုၢ်ခံးလီၤတစဲးဒီး ပှၤဒူဖိသဝီဖိတဖျၢၣ် တၢ်အူမၤယီၤဘှ့ၣ်ပြံနီၤ. ဖဲန့ၣ်ဝံၤဝဲတူၢ်ဝဲဒၣ်လီၤဆီယံၤနီၤ, နာ်က့အဝဲသ့ၣ်တတဲဘၣ် ဆိကမိၣ်ဒၣ်လၢပှၤဂ့ၤပှၤဝါလၢသ့နီၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် အိၣ်ကွၢ်အိၣ်ကွၢ်ကွၢ်တဲသကိးဒၣ်နီၤ. တဲသကိး တဲသကိး တဲသကိးဝံၤဒီး ပမ့ၢ်တဲလၢတၢ်ကတိၤလၢာ်န့ၣ်နီၤ, ဘၣ်ဝဲဒၣ်လၢဖးဖီမုၢ်တကွၢ်မုၢ်ဝံၤဒီး မိၤဆိထိၣ်ပှၢ်န့ၣ်နီၤ အဝဲဒၣ်နီၣ်ထီၣ်သး, နီၣ်ထီၣ်သးဝံၤ ဖဲအဝဲနီၣ်ထီၣ်သးန့ၣ် အဝဲနၢ်ဟူဝဲဒၣ်ဒၢးခါပူၤန့ၣ် တၢ်သီၣ်မၤယီၤ ကြ့, တၢ်သီၣ်မၤလၢကြ့ ဖဲန့ၣ်ဝံၤပှ့ၢ်နီၤ, ထိၣ်ပှၢ်န့ၣ် အဝဲဒၣ်ကွၢ်လီၤဒၣ်လၢဒူပူၤသဝီပူၤဒီး တၢ်အူမၤယီၤဘှ့ၣ်ဘှ့ၣ်ဘှီၣ်ဘှီၣ် တၢ်မနုၤမးတသီၣ်တသဲနီတမံၤဘၣ်. ဖဲဝံၤဒီး မိၤဆိထိၣ်ပှၢ်န့ၣ် အဝဲဒၣ် တၢ်တဲဝဲဒၣ် အဝဲနၢ်ဟူဝဲတၢ်သီၣ်တခါဝံၤ ဖဲန့ၣ်ဝံၤ မိၤဆိထိၣ်ပှၢ်န့ၣ် ကိးဝဲဒၣ် ဝ့ၢ်ဖါတံၢ်, ဝ့ၢ်ဖါ, ကိးဝဲဒၣ်အတၢ်လူၤလၢ ဖိဒိၣ်မ့ၢ်ဖါတံၢ်လဲၣ်နီၤ, ဆိကမိၣ်ဖါတံၢ်အသ့နီၤ, အဝဲကိးဒၣ် ဝ့ၢ်ဖါတံၢ်, ဝ့ၢ်ဖါတံၢ် ဒီးနကလဲၤဖဲလဲၣ် ကြ့သီၣ်မးကြ့ဒီး, ဖ ဖဲဒီးတၢ်တစံးဆၢဝဲဒၣ်အဝဲသ့ၣ်နီတမံၤဘၣ်. ဖဲဒီးမိၤဆိထိၣ်ပှၤန့ၣ် အဝဲဒၣ်ခွဲးတံၢ်ဝဲဒၣ်ဖါတံၢ်ဖါစ့န့ၣ် တဲဖါတံၢ်ဖါတံၢ် နဂဲၤဆၢထၢၣ်ဘၣ်တၢ်သီၣ်တခါ တၢ်သီၣ်မၤကြဲသးကိးတၢ်တကိးဆၢနီတမံၤဘၣ်. ဖဲဒီးဖါတံၢ်ဖါစ့န့ၣ် ဂဲၤဆၢထၢၣ်နီၣ်ထီၣ်သးဝဲ ဟံးထီၣ်ဝဲဒၣ်ကျိဒီးအဝဲသ့ၣ်ခံဂၤန့ၣ် ဟံးထီၣ်ဝဲဒၣ်ကျိဘၣ်အိၣ်တတီၤဖိနီၤ. အိၣ်တတီၤဖိ ပှၤဒူဖိသဝီဖိန့ၣ် အဝဲဒၣ် ဒၣ်ရဲၣ်လၢဟဲက့ၤထီၣ်လၢဃီတခိၣ်လံဒီး ဟဲက့ၤထီၣ်လၢဃီတခိၣ်လံ ပှၤပှ့ၤ မိၤဆိထိၣ်ပှၢ်ဒီး ဖါတံၢ်ဖါစ့န့ၣ် ကမၢကမၣ်ဘၣ်န့ၣ် တဲဒၣ် ဒီးဖါတံၢ်နလဲၤလီၤပတထံၣ်ဒီး လီၤလၢကြဲအိးထီၣ်သးကြဲဒီး နန့ၣ်က့ၤထီၣ်မးလၢဃီတခိၣ်ဒၣ်ရဲၣ်. ဖဲဒီးဖါတံၢ်တဲ အါ တမ့ၢ်နီတမံၤဘၣ်, သးဝဲဒၣ် သးအဲၣ်ဒိးဆံၣ်ဆါ သးလဲၤလီၤဆံၣ်ဆါတကဲနမုၢ်လီၤ. ဖဲဒီး မိၤဆိထိၣ်ပှၢ်ဒီးဖါတံၢ်ဖါစ့ဒီး မ့ၢ်ကန့ၣ်ကန့ၣ်. ဖဲဒီးအဝဲသ့ၣ်ခံဂၤန့ၣ် တဲ အဝဲသ့ၣ်ခံဂၤန့ၣ် ဒွးလၢသးလၢကက့ၤမံလီၤ. အဝဲအိၣ်တတီၤဖိနီၤ, အိၣ်တတီၤဖိဝဲတၢ်တဲဝဲဒၣ်နီၤ အဝဲသ့ၣ်န့ၣ် နၢ်ဟူသီၣ်ဝဲဒၣ်ဒ်သိးလၢ တၢ်သီၣ်ဒ်သိးလၢ တၢ်သီၣ်ဝဲဒၣ် တၢ်ဟးယီၢ်သီၣ်ဝဲဒၣ်ဖုဒါမး သီၣ်ဝဲဒၣ်ကြဲး ကြဲးကြဲးလီၤဂာ်မးလၢဘီၣ်သိၣ်ကလုၢ်အီၤဒီး ဖဲအီၤပှ့ၤနီၤ မိၤဆိထိၣ်ပှၢ်ဒီးဖါတံၢ်ဖါစ့ဒီး အဝဲဒၣ် ကနၣ်ဝဲတၢ်တခါဒ်တလူၤညၣ်လၢၤဘၣ် ဒူသဝီတဖျၢၣ်ဒီး ပှၤသဝီဖိန့ၣ်ဒီး ကဘၣ်ကဲဝဲဒၣ် ကဘၣ်ကဲဝဲဒၣ်တၢ်ဝံတၢ်နါဒီးအစၢဖျါန့ၣ်နီၤ. ဖဲအီၤလၢပှၤဒူဖိသဝီဖိဘီၣ်သိၣ်န့ၣ် အဝဲလိၣ်ကဲထီၣ်က့ၤအသးလၢဘီၣ်သိၣ်ဒီး ဟဲဃီၤကစီၤမး အဝဲသ့ၣ်ခံဂၤန့ၣ် ကယီကယီနီၤ. ဖဲလၢမိၤဆိထိၣ်ပှၢ်ဒီးဖါစ့န့ၣ် တၢ်ခံးနီၤ တၢ်ခံးအဝဲသ့ၣ်တထံၣ်တၢ်ဒီး အဝဲသ့ၣ်တထံၣ်တၢ်ဝဲဖဲန့ၣ်ဝံၤဒီး ဖါတံၢ်ဖါစ့န့ၣ် အဝဲဒၣ်ဒွးလၢကဒွဲၣ်ထီၣ်တၢ်ဆိဒီး လၢကဒွဲၣ်ထီၣ်တၢ်ဆိဒီး မ့မ့ၢ်လၢထိၣ်ပှၢ်န့ၣ် အဝဲဒၣ် ညိဝဲဒၣ်ကျိလိၤလိၤလၢကခးဝဲဒၣ်ဒီး ဘီၣ်သိၣ်ဒူန့ၣ် ဖုထီၣ်မးလၢ သပှၢ်ခိၣ်န့ၣ်နီၤ. ဘၣ်ဒီးဖုထီၣ်ဒၣ်လၢလၢ်လိၤန့ၣ် လီၤမၢ်ပံၤနီၤ. လီၤမၢ်ပံၤဝံၤတၢ်တဲဝဲဒၣ်ပှ့ၤနီၤ. ဖဲဝံၤဒီး မိၤဆိထိၣ်ပှၢ်ဒီးဖါတံၢ်ဖါစ့န့ၣ် ကမၢကမၣ်တဲဒၣ် ဒူသဝီတဖျၢၣ်ဒီး လူၤညၣ်ဘၣ်လဲၣ်နီၤ. ဖဲန့ၣ်အိၣ်တတီၤဖိဝံၤဒီးလၢ ပှၤဒူဖိသဝီဖိလၢဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ပှ့ၤနီၤ. မ့ၣ်အူကပိာ်ထီၣ်မးတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ. ဖဲန့ၣ်ဝံၤပှ့ၤနီၤ လီၤဂာ်လၢတၢ်မဲာ်ချံအိၣ်မးခံဖျၢၣ်ခံဖျၢၣ်ခံဖျၢၣ်နီၤ. ဖဲဝံၤဒီးတၢ်တဲဒၣ်မိၤဆိထိၣ်ပှၢ်ဒီးဖါတံၢ်ဖါစ့န့ၣ် ကမၢကမၣ်လံဒီး တဲဒၣ်ပှ့ၤ တၢ်အံၤမ့မ့ၢ်ဘီၣ်သိၣ်ဒီသဝီဒီး ကမၣ်ကၠီအသး တၢ်အံၤဒီးညီလၢၤယၤလဲၣ်နီၤ. ဖဲဝံၤဒီး ဖါတံၢ်ဖါစ့န့ၣ် ဒွးဒၣ်တဲဒၣ် ဝံဖိဒိၣ်ထိၣ်ပှၢ် လၢနလဲၤမၤန့ၢ်ဝဲဒၣ် ထွံၣ်မံၤတဒုန့ၣ် အလၢဖျၢၣ်န့ၣ်မး နကွၢ်ဝဲဒံး. ဖဲဝံၤတၢ်တဲဝဲဒၣ်နီၤ မိၤဆိထိၣ်ပှၢ်န့ၣ် အဝဲဒၣ်ထုးထီၣ်ဝဲဒၣ်လၢဖျၢၣ်န့ၣ်မး ကွၢ်ဒၣ် တၢ်တမ့ၢ်မနီတမံၤမး တၢ်ကပိာ်တခါဒီး ကွၢ်လၢလၢဖျၢၣ်တဖျးမနီတမံၤမးနီၤ. ဖဲဝံၤအိၣ်တတီၤဖိနီၤ အိၣ်တတီၤဖိဘီၣ်သိၣ်ဒုန့ၣ် ဟဲက့ၤကညီၤကဒီးလံနီၤ. ဟဲက့ၤ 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 ဟဲက့ၤဝံၤဒီးပှ့ၤနီၤ ဖါတံၢ်ဖါစ့ဒီးထိၣ်ပှၢ်ဒီး ပမ့ၢ်တဲအဝဲသ့ၣ်ခံဂၤန့ၣ် တမၤယံာ်မၤနီၢ်သးလၢၤဘၣ်နီၤ. ဆံၣ်ဝဲဒၣ်လိၤလိၤဒီးဘီၣ်သိၣ်ဒုန့ၣ် သးနါပှၢ်ဒီးသးနါပှၢ်န့ၣ် အဝဲသ့ၣ်ခံဂၤန့ၣ် ခးဝဲတထံၣ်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 ဝံၤ တၢ်တဲအဘီၣ်သိၣ်ဒုန့ၣ် ရ့လီၤမးလၢဃီတခိၣ်ဖဲန့ၣ်ပူၤဒီး ရ့လီၤမးလၢဃီတခိၣ်ဖဲန့ၣ်ပူၤဝံၤဒီး ပှ့ၤနီၤ မိၤဆိထိၣ်ပှၢ်ဒီးဖါတံၢ်ဖါစ့န့ၣ် ကမၢကမၣ်တဲဒၣ်အါ တၢ်တခါဒီးတလူၤညၣ်လၢၤဒီး မ့ၢ်မံဘၣ်သးဖဲမုၢ်ကဒီး ပသံလၢ်ဒီး ဘီၣ်သိၣ်ဒုဟဲကညီၤဝဲ ကညီၤကညီၤလၢကအံၣ်ပှၤလီၤဒီး အဃိန့ၣ်ဒုးပှၢ်တညါညါဒုးတမံလၢၤဘၣ်နီၤ. ဖဲန့ၣ်ဝံၤဒီးအဝဲသ့ၣ်ခံဂၤန့ၣ် တဲလီၤသးဒၣ် ကန့ၣ်ကဘၣ် ကန့ၣ်ကဘၣ် ဘၣ်အိၣ်တတီၤဖိဝံၤမုၢ်ဝါထီၣ်နီၤ. မုၢ်ဝါထီၣ်ဝံၤဒီးပှၢ် မိၤဆိထိၣ်ပှၢ်ဒီး ဖါတံၢ်ဖါစ့ဒုးဒွးဒၣ် ဖါတံၢ်ဖါစ့တဲဒၣ်အသးသ့ၣ်နီၣ်ဘၣ်သးမိၢ်န့ၣ် သးဘၣ်က့ၤကဒါက့ၤလၢပဒူပသဝီပူၤအသိးနီၤ. တကးဒံးဘၣ်န့ၣ် သးတူၢ်ဘၣ်တၢ်တမုာ်မံၤလဲၣ် သးတူၢ်ဘၣ်တၢ်လီၤလၢပဒူပသဝီပူၤန့ၣ် တၢ်ကကဲထီၣ်သးတမံၤမံၤယဲနီၤ. အဃိန့ၣ်ဒုးပက့ၤလီၤဝဲလၢပဒူပသဝီပူၤယါနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ထိၣ်ပှၢ်သ့ၣ်တဲဒၣ် သ့ၣ်ညါဖါတံၢ် နမ့ၢ်အဲၣ်ဒိးက့ၤဒီးပက့ၤလီၤယါနီၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် ဟဲက့ၤကဒါက့ၤနီၤ. ဟဲက့ၤ ဟဲက့ၤ ဟဲက့ၤလၢကျဲဒုး ဒ်သိးတၢ်ကီတၢ်ခဲန့ၣ် မၤတံာ်တာ်အဝဲသ့ၣ်နီတမံၤဘၣ်နီၤ. ပတဲလၢအချ့နီၤ အဝဲသ့ၣ်ခံဂၤန့ၣ် က့ၤဝဲဒၣ်တုၤလၢဒူသဝီပူၤနီၤ. က့ၤဝဲဒၣ်တုၤလၢဒူသဝီပူၤတထံၣ်ဃီန့ၣ်နီၤ အဝဲဒၣ်ထံၣ်မးဒူသဝီတဖျၢၣ် အဒူပူၤသဝီပူၤနီၤ တၢ်အိၣ်မးယီၤဘှံးပြံနီၤ. ဖဲန့ၣ်ဝံၤဒီးထိၣ်ပှၢ်န့ၣ် အဝဲက့ၤကိးဝဲဒၣ်အပၢ် ဝ့ၢ်ပၢ် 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 ဝ့ၢ်ပၢ်. ဖဲန့ၣ်ဝံၤတၢ်တကိးဆၢနီတမံၤဒီး ဖဲန့ၣ်ဝံၤပှ့ၢ်ထိၣ်ပှၢ်န့ၣ် အဝဲဒၣ်က့ၤစံၣ်ထီၣ်ကွၢ်ဒၣ်လၢဟံၣ်ပူၤအပှ့ၢ် ထံၣ်မးထဲတၢ်ဃံတၢ်ကွဲလဲၤလဲၤနီၤ. ဖဲန့ၣ်ဝံၤထိၣ်ပှၢ်န့ၣ် ဟီၣ်ပၢၤသ့န့ၣ်နီၤ. ဖဲန့ၣ်ဝံၤဖါတံၢ်ဖါစ့သ့ၣ် အဝဲက့ၤကရီလၢအဟံၣ်နီၤ. က့ၤလၢဟံၣ်ပှၤကွၢ်တၢ်ပှ့ၢ်နီၤ အဟံၣ်တဖျၢၣ်ဒီး လီၤမုၢ်လီၤပှီၤနီၤ. တကးဒံးဘၣ်န့ၣ်နီၤ အဟံၣ်ထူၣ်သ့ၣ်တဖၣ်ကျါလၢာ်ဒီး ဖဲန့ၣ်ဝံၤအဝဲက့ၤထီၣ်က့ၤဝံၤက့ၤကိးဝဲဒၣ်အမိၢ်လဲၤလိၤဒီး ကွဲဒၣ်ဝ့ၢ်မိၢ် ဝ့ၢ်မိၢ်. ဖဲန့ၣ်ဝံၤအမိၢ်တကိးဆၢနီတဂၤဒီး ဖဲန့ၣ်ဝံၤန့ၣ်နီၤ တၢ်တဲဒၣ် ထိၣ်ပှၢ်ဒီး အဝဲဒၣ်ထံၣ်ဝဲဒၣ်လၢအမိၢ်အပၢ်သံန့ၣ် အဝဲသးပှံၢ်ထီၣ်တၢ်ယါနီၤ. ဘၣ်ဒီးဖါတံၢ်ဖါစ့သ့ၣ် အဝဲက့ၤထီၣ်လၢဟံၣ်ပှၤကွၢ်တၢ်အံၤ အမိၢ်တဂၤဒီးပအူအီၣ်လံဒီး ယုၢ်သ့ၣ်တဖၣ်န့ၣ် ဟဲအီၣ်ဆၣ်ဖိကီၢ်ဖိလၢအဆံးသ့ၣ်တဖၣ်န့ၣ် ဟဲအီၣ်လၢာ်ဒီး ဖဲန့ၣ်ဝံၤဒီးတၢ်သံဖးအံၤလံဒီးလီၤဂာ်. ဖဲန့ၣ်ဝံၤပှ့ၢ်နီၤ ဖါတံၢ်ဖါစ့ဒီး အဝဲဒၣ်ဟဲက့ၤလီၤ. ဟဲက့ၤ ဟဲက့ၤ ဟဲက့ၤဝံၤကွၢ်ဒၣ်မ့ၢ်သး ဖိဒိၣ်ခွါထိၣ်ပှၢ်န့ၣ်မၤယါလဲၣ်နီၤ. ဖဲန့ၣ်ဝံၤအဝဲသ့ၣ် ဖါတံၢ်ဖါစ့န့ၣ် အဝဲက့ၤစံၣ်ကရီလၢထိၣ်ပှၢ်အိၣ်နီၤ. ဖဲန့ၣ်ဝံၤထိၣ်ပှၢ်သ့ၣ် အဝဲဒၣ်ဟဲက့ၤစံၣ်လီၤနီၤ. စံၣ်လီၤ စံၣ်လီၤဝံၤတိၢ်နီၣ်လီၤသးဝံၤတဲဒၣ် ဝ့ၢ်ဖါတံၢ် သဝီတဖျၢၣ်ဒုးဘၣ်လူၤညၣ်လဲၣ်လဲၣ် ပမိၢ်ပပၢ်ဒီးသံလၢာ်လံဒီး ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ဖါတံၢ်ဖါစ့သ့ၣ်သးဝဲဒၣ်အံၤ သးမိၢ်သ့ၣ်သံလၢာ်လံ နဲနမိၢ်နပၢ်မး. ဖဲန့ၣ်ဝံၤဒီးတဲဒၣ် သးမိၢ်သးပၢ်သံလၢာ်လံ မ့ၢ်မတဂၤအီၣ်လဲၣ်နီၤ ဒီးတနၤညါဒီး သးကခိးခးဒ်. ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် ထိၣ်ပှၢ်န့ၣ် အဝဲဒၣ်က့ၤထီၣ်ဝဲဒၣ်လၢအဟံၣ်ဒီးဖါတံၢ်ဖါစ့နီၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် ကတီၤပာ်ကျိၤကျိၤကကနးနးနီၤ. မ့မ့ၢ်ထိၣ်ပှၢ်ဒီးဒွးဝဲဒၣ် မတၤတဂၤလၢဟဲအီၣ်ဝဲဒၣ်သးမိၢ်သးပၢ်ဒုးနီၤ. ဖဲန့ၣ်ဝံၤဒီးတၢ်တဲဝဲနီၤ ထိၣ်ပှၢ်န့ၣ် အဝဲဒၣ်အိၣ်ခိးနီၤ, အိၣ်ခိး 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 အိၣ်ခိးနီၤ, အိၣ်ခိးကွၢ်လီၤတၢ်နီၤ. ဘၣ်လၢဖးဖီမုၢ်တကွၢ်မုၢ်အီၤ တၢ်တဲဝဲဒၣ်နီၤ, ဘၣ်လၢဖးဖီမုၢ်တကွၢ်မုၢ် ဖံသးပှၢ်အိၣ်တဂၤအံၤနီၤ, ဖံသးပှၢ်တၢ်နါမုၣ်ပှၢ်တဂၤန့ၣ်နီၤ, အဝဲဒၣ်ဟဲလံနီၤ, ဟဲဟဲဟဲဝဲဒၣ်လၢဒူသဝီပူၤန့ၣ် ဖျါဝဲဒၣ်သူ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 န့ၣ်နီၤ. ဖဲန့ၣ်ဝံၤဒီးထိၣ်ပှၢ်န့ၣ် ကွၢ်လီၤဒၣ်လၢဒူသဝီပူၤဝံၤဒီး အဝဲတဲဒၣ် ဝံဖါတံၢ်ဖါစ့ တၢ်မနုၤတခါန့ၣ်လဲၣ်နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ဖါတံၢ်ဖါစ့န့ၣ် အဝဲဒၣ်ကွၢ်လီၤဝဲဒၣ်အီၤတဲဒၣ် တၢ်တခါအံၤ တၢ်ဖံသးပှၢ်တဂၤအံၤကဲမတၤလဲၣ်နီၤ. ဖံသးပှၢ်အံၤလီၤဂာ်မးလၢညါကလၢညါက လၢနတအိၣ်ဖျဲၣ်ဒံးခါန့ၣ်နီၤ, ဖံသးပှၢ်အံၤလီၤဂာ်လၢအဟဲဂဲၤဒၣ်လၢဒူပူၤသဝီပူၤတဘျီနီၤ. အဃိန့ၣ်ဒီး ဖံသးပှၢ်တဂၤအံၤလီၤနီၤ, လၢအတၢ်ဟဲမၤတၢလီၤတၢလီၤဝဲဒၣ်ပဒူသဝီန့ၣ်, ခဲအံၤဒီးဖံသးပှၢ်တဂၤအံၤဟဲကဒီးလံနီၤ. အဃိန့ၣ်ဒီးပကဘၣ်မၤသံလီၤတနၤညါ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် အိၣ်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 ဝံၤတၢ်တဲဝဲဒၣ်နီၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ်နီၤ, ကွၢ်ဒၣ်ဖံသးပှၢ်န့ၣ် ဟဲဘူးထီၣ်တကဲး ဘူးထီၣ်တကဲး လီၤဂာ်လၢတၢ်နၢၤဘၣ်အီၤလၢပှၤကညီကၠိယဲၢ်သ့ၣ်နီၤ, အဲၣ်ဒိးအီၣ်ဝဲယဲၢ်န့ၣ်သ့ၣ်နီၤ. အဝဲဒၣ်ဟဲဘူးထီၣ်တကဲး ဘူးထီၣ်တကဲး ဟဲဟဲတုၤလၢဒၢးခီၣ်ထံးဝံၤဒီး အဝဲဒၣ်န့ၣ်ကိး အဝဲဟဲမၤသးဒ်သိးဖံသးပှၢ်တဲဒၣ်, တၢ်လံၤသ့ၣ် သုအိၣ်လၢဟံၣ်သ့ၣ်ဧါ, တၢ်လံၤသ့ၣ် သုအိၣ်လၢဟံၣ်ဧါ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, တၢ်တဲဝဲဒၣ် မ့မ့ၢ်လၢမိၤဆိထိၣ်ပှၢ်ဒီးဖါတံၢ်ဖါစ့ဒီးညိၣ်လီၤဝဲဒၣ်ကျိနီၤ, ညိၣ်လီၤဝဲဒၣ်ကျိ သးကခးဝဲဒီး တၢ်တဲဝဲဒၣ် ဖံသးပှၢ်န့ၣ် လီၤမၢ်မးလၢအမဲာ်ညါပျုၤဒီး ဖဲဝံၤပှ့ၢ်ထိၣ်ပှၢ်ဒီးဖါတံၢ်ဖါစ့ဒီး ကၠီၣ်ထံမၤသးကဲ တဲဒၣ် ဒီးဖံသးပှၢ်တဂၤကလဲၣ် အိၣ်အိၣ်အိၣ်ဒီးလီၤမၢ်လၢပမဲာ်ညါပျုၤဒီး ဖံသးပှၢ်ဒီးဘၣ်မၤယဲလဲၣ်နီၤ. ဖဲဝံၤဖါတံၢ်ဖါစ့တဲဒၣ် ဒ်လဲၣ်ဒ်လဲၣ်ဒီးအိၣ်ခိးခး ဒ်လဲၣ်ဒ်လဲၣ်ဒီး တၢ်ဝံတၢ်နါတကုာ်လံအၢမး, တၢ်အီၣ်တူၢ်အီၣ်ကလီပှၤကူပှၤကညီအၢမး. အဃိန့ၣ် ပကဘၣ်မၤဆိအီၤ, ပမ့ၢ်တမၤဆိဒီး လၢခံဒီး လၢတၢ်ကလဲၤအီၣ်ဝဲဒၣ်ဒူသဝီလၢအဂၤ တကးဒံးန့ၣ် ပဒူပသဝီတဖျၢၣ်အံၤ လီၤဂာ်တၢ်အိၣ်ဘှ့ၣ်ဘှ့ၣ်နီၤ. အဃိန့ၣ်ဒီး တၢ်ဟဲအီၣ်ဝဲဒၣ်ပဒူပသဝီဖိလၢာ်လံ အိၣ်တ့ၢ်နၤဒီးယၤခံဂၤလီၤ. အဃိန့ၣ်ဒီး ပကဘၣ်ရဲၣ်ကျဲၤက့ၤလၢအပျးလီၤ. ဖဲဝံၤတၢ်တဲဒၣ်နီၤ အဝဲသ့ၣ်န့ၣ် အိၣ်အိၣ်အိၣ်ဝံၤမဲာ်လီၤကယုၢ်ကယုၢ်ကယုၢ်ဒ်သိးဘၣ်သးမံအသိးနီၤ. ဖဲဘၣ်သးမံအဆၢကတီၢ်န့ၣ် နၢ်ဟူဝဲဒၣ်လၢအဟံၣ်အဃၢၤနီၤ, ထိၣ်ပှၢ်အဟံၣ်အဃၢၤန့ၣ် တၢ်ဟဲယီၢ်သီၣ်ဝဲသ့ၣ်လၢသီၣ်မး ကြဲး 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 ဝံၤ ဖဲန့ၣ်ဝံၤဒီး ထိၣ်ပှၢ်ဒီး အဝဲနီၣ်ထီၣ်သးနၢ်ဒ့ချ့မး, အဝဲပၢၢ်ထီၣ်ဝဲတဲ အခွဲးတံၢ်ဝဲဒၣ်ဖါတံၢ်ဝဲတဲ ဖါတံၢ် မံတဂ့ၤ မံတဂ့ၤ တၢ်သီၣ်တခါ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ, အဝဲဒၣ် ဖါတံၢ်ဖါစ့န့ၣ် အဝဲဒၣ်ကနၣ်ကနၣ်ဝံၤပှ့ၢ် အဝဲသ့ၣ်ခံဂၤန့ၣ် ကွၢ်ဒၣ်တၢ်တခါဒီးတလိၤညါဘၣ်နီၤ, မ့ၢ်မတၤလဲၣ်နီၤ. ဖဲန့ၣ်ဝံၤဒီး ဖါတံၢ်ဖါစ့တဲ ဒီးဖိဒိၣ်ခွါထုးထီၣ်နလၢဖျၢၣ်န့ၣ်ထံၣ် ဖံသးပှၢ်တဂၤ ယီၢ်သ့ၣ်လၢသီဒီး ပကွၢ်လီၤပထံၣ်အနီတမံၤဧါ, သ့ၣ်လၢအဟိဒီး ဖဲန့ၣ်ဝံၤဒီး ဖါတံၢ် ထိၣ်ပှၢ်န့ၣ် အဝဲဒၣ်ထုးထီၣ်ဒၣ်လၢဖျၢၣ်န့ၣ် ပှၤကွၢ်ဒၣ်ပှ့ၢ်နီၤ. ဟဲအ့ၣ်ဒီးဖံသးပှၢ်တဂၤဒီး မဲာ်ကွဲၤလီၤခီၣ်ကွဲၤလီၤ လီၤပျံၤလီၤဖုးရၤလဲၣ်. ဖဲန့ၣ်ဝံၤဒီး ဖါတံၢ်ဖါစ့ဒီး အဝဲ ထိၣ်ပှၢ်တဲပျးလၢ အံၤဖံသးပှၢ်န့ၣ် အိၣ်မ့ၢ်လီၤခးတီတီဖဲတၢ်ဟိးအလီၢ်ဒီးန့ၣ်. ဖဲန့ၣ်ဝံၤဒီး ဖါတံၢ်ဖါစ့န့ၣ် ခးဝဲထိၣ်ပှၢ်ဒီး ခိးခး ခိးကွၢ်မး ခိးကွၢ်ဝဲအီၣ်တဲပျးဝဲဒၣ်ဖါတံၢ်ဖါစ့ဝံၤဒီး ဖါတံၢ်ဖါစ့န့ၣ် ခးဝဲဒၣ်လိၤလိၤဒီးတၢ်ယီၢ်ဝဲဒၣ်သ့ၣ်လၢသီၣ်အလီၢ်နီၤ. လၢတၢ် ဖါတံၢ်ဖါစ့ခးဝဲဒၣ်တထံၣ်ဝံၤဒီး တၢ်နါမုၣ်ပှၢ်န့ၣ် ဖျါထီၣ်မးပျုၤနီၤ. ဖျါထီၣ်မးလီၤလၢတၢ်နါမုၣ်ပှၢ်န့ၣ် ဘၣ်ဒိယဲၢ်နီၤ. ဖါတံၢ်ဖါစ့ခးဝဲဒၣ်ကျိချံဂၤန့ၣ်ဒီး တမ့ၢ်ကျိချံလၢမုၢ်ဆ့ၣ်မုၢ်ဂီၤဘၣ်ဒီး ကျိချံဂၤန့ၣ် ဒ်သိးပှၤခးဝဲဒၣ်တၢ်ဝံတၢ်နါသ့ၣ်တဖၣ်န့ၣ်မး. ဖဲန့ၣ်ဝံၤဖါတံၢ်ဖါစ့န့ၣ် အဝဲဒၣ်ခးဝဲဒၣ်ဝဲတၢ်နါမုၣ်ပှၢ်န့ၣ် ကိးပသူကိးလီၤပတၢၢ်နီၤ. ဖဲန့ၣ်ဝံၤပှ့ၢ်နီၤ ဘၣ်ဒီးတၢ်တဲဝဲဒၣ်နီၤ ဖါတံၢ်ဖါစ့န့ၣ် တဲဝဲဒၣ် ကဲနီၤ ပကဘၣ်ခးတုၤလၢသံလီၤနီၤ. တၢ်နါမုၣ်ပှၢ်န့ၣ် ဘၣ်ဒိဘၣ်ဒိသ့ၣ်တဘၣ်ဒိ ဒ်သိးသးကစံၣ်မး တၢ်နါမုၣ်ပှၢ်န့ၣ် သးကစံၣ်လီၤလၢပှၢ်ဝံၤဒီး ထိၣ်ပှၢ်န့ၣ် ထုးထီၣ်ဝဲဒၣ် ကျိချံဝံၤခးထွဲဝဲဒၣ်အခံဖဲန့ၣ် တံၢ်တစံၣ်ဝံၤဒီး တၢ်တဲဝဲဒၣ် တၢ်နါမုၣ်ပှၢ်န့ၣ်နီၤ တၢ်နါမုၣ်ပှၢ်န့ၣ် လီၤဃံၢ်မးပျုၤနီၤ. ဖဲလၢတၢ်နါမုၣ်ပှၢ်န့ၣ် လီၤဃံၢ်မးပျုၤအပှ့ၢ်နီၤ ဆၣ်ဖိကီၢ်ဖိဒ်သိး ဆၣ်ဖိကီၢ်ဖိလၢကိးလၢမုၢ်နၤခီသ့ၣ်တဖၣ်န့ၣ် ကိးထီၣ်ကဒါက့ၤအီၤဒီး ဖဲန့ၣ်ဝံၤပှ့ၢ်နီၤ ဖါတံၢ်ဖါစ့ဒီး ဒွးဝဲဒၣ် အခဲအံၤဒီး တၢ်နါမုၣ်ပှၢ်အံၤသံလံနီၤ. အဃိန့ၣ်ဒီး ထိၣ်ဖိလံၤဖိသ့ၣ်တဖၣ်န့ၣ် ဟဲက့ၤသီၣ်ထီၣ်က့ၤနီၤ. တကးဒံးဘၣ်န့ၣ် သးသူၣ်နမံသးနမံဘၣ်နီၤ ခီဖျိလၢအတၢ်ဟဲအီၣ်တူၢ်အီၣ်ကလီဝဲဒူဖိသဝီဖိနီၤ. လၢမုၢ်ဝါထီၣ်ဝံၤဒီး ဖါတံၢ်ဖါစ့ဒီးထိၣ်ပှၢ်န့ၣ် သးတမံဘၣ်နီၤ. လဲၤဝံၤဒီးလဲၤကျီယီၤ တၢ်နါမုၣ်ပှၢ်န့ၣ် တထံၣ်ခံထံၣ်ဝံၤဒီး ခးတံၢ်လီၤယီၤတၢ်နါမုၣ်ပှၢ်န့ၣ် တထံၣ်ခံထံၣ် တဲဒၣ် နဟဲအီၣ်တူၢ်အီၣ်ကလီသးဒူသးသဝီ, ဒူသဝီသးလဲၤတၢ်အံၤထီၣ်ဘးလၢ်လၢ်လီၤဒီး နဟဲအီၣ်တူၢ်အီၣ်ကလီ ပှၤဒူဖိသဝီဖိကၠီၣ်. ဖဲဝံၤဒီး အဝဲသ့ၣ်န့ၣ် ဖါတံၢ်ဖါစ့ဒီး ထိၣ်ပှၢ်န့ၣ် သးဘၣ်ဒိနီၤ ကွၢ်လီၤဂ့ၤဒၣ်ဒူသဝီတဖျၢၣ်ဒီး အိၣ်မးဃးသံဃာ်ပြၢၤလၢဒီး ဖဲဝံၤဒီး အသူၣ်ဘၣ်ဒိသးဘၣ်ဒိ ဘၣ်ဒီး ဖါတံၢ်ဖါစ့န့ၣ် ဟ့ၣ်ဂံၢ်ဘါယီၤ တဲဒၣ်ဒ်လဲၣ်ဒ်လဲၣ်ဒီး ပကဘၣ်လဲၤအိၣ်ဝဲဒၣ်လၢဒူသဝီလၢအဂၤလီၤနီၤ. ဖဲဝံၤအဝဲသ့ၣ်ခံဂၤန့ၣ် ပိာ်ထီၣ်လီၤဝဲဒၣ်သးခံနီၤ. ပိာ်ထီၣ်လီၤဝဲဒၣ်သးခံဝံၤ ဒွးဒၣ်ကလဲၤအိၣ်ဝဲဒၣ်လၢဒူသဝီလၢအဂၤလီၤနီၤ. အဝဲဒၣ်လဲၤဝဲဒၣ်လၢမုၢ်နုာ်တကပၤန့ၣ်နီၤ. အဝဲဒၣ်လဲၤလီၤလဲၤလီၤလဲၤဒၣ်ဒ်ဒီနံၤမုၢ်နီၤ. ဘၣ်လဲၤတိဝဲဒၣ်သဝီတဖျၢၣ်နီၤ. လဲၤတိဝဲဒၣ်သဝီတဖျၢၣ်ဝံၤဒီး သဝီတဖျၢၣ်န့ၣ် ပှၤလီၤဂာ်ပှၤဒူဖိသဝီဖိသ့ၣ်တဖၣ်သူၣ်ဖှံသးညီနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ. ဖါတံၢ်ဖါစံးန့ၣ် ဒွးဒၣ် သးဆိကမိၣ်ဒုးသဝီတဖျၢၣ်ဒုး တမ့ၢ်သဝီလၢအဝံအနါယံၢ်ဘၣ်လဲၣ်နီၤ. ဖဲဒီးအဝဲတဲဒၣ်ယဲန့ၣ် တဲဒၣ်ယဲန့ၣ်ဝံၤဒီး အဝဲဒၣ်လဲၤဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တူၢ်လိာ်ခီၣ်ဆၢအမုာ်မးန့ၣ်. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ အဝဲဒၣ်လဲၤဝဲဒၣ်လၢသဝီသးပှၢ်ဟံၣ်နီၤ. လဲၤဝဲဒၣ်လၢသဝီသးပှၢ်ဟံၣ်ဝံၤဒီး တဲဝဲဒၣ်သဝီသးပှၢ်န့ၣ်နီၤ ခဲဒုး ပကဟဲအိၣ်က့ၤလၢနသုသဝီနီၤ ခီဖျိလၢပဒူပူၤသဝီပူၤန့ၣ်နီၤ အဃိန့ၣ် တၢ်အီၣ်တၢ်ဝံတၢ်နါတဒုန့ၣ် ဟဲအီၣ်တူၢ်အီၣ်ကလီပဒူဖိသဝီဖိလၢာ်လံနီၤ. ဖဲပတအိၣ်အလီၢ်ခံန့ၣ် ခဲဒုးပဟဲက့ၤကဒါဝံၤပမၤသံလၢာ်လံနီၤ. အဃိန့ၣ် ပကအိၣ်လၢနဒူပူၤသဝီပူၤမ့ၢ်န့ၣ်ဧါ. ဖဲဝံၤသဝီသးပှၢ်တဲ မိၤဆိမ့ၢ်အိၣ်လၢပဒူပူၤသဝီပူၤဒီး ပသးဆူၣ်ထီၣ်ဖးဒိၣ်ဧါ. တၢ်ဒူတၢ်ဃိၤသ့ၣ်တဖၣ်န့ၣ် ဟဲမၤဘှဲတဘူၣ်ဘၣ်. အဃိဒုးနအိၣ်ဒီးပှၤသ့လီၤတဘၣ်နီတမံၤဧါ. ဖဲဝံၤသဝီသးပှၢ်န့ၣ် ပျဲအိၣ်က့ၤဝဲဒၣ်လၢဒူပူၤသဝီပူၤဝံၤဒီး အဝဲဒၣ်တၢ်တဲဒၣ် ဖါစံးဒီး ဖါတံၢ်ဖါစံးဒီးထိၣ်ပှၢ်န့ၣ် အိၣ်ဝဲဒၣ်လၢသဝီတဖျၢၣ်န့ၣ်ပူၤနီၤ. ဖဲဝံၤစးထီၣ်နံၤန့ၣ် အဝဲဒၣ်ဘၣ်တဘျီခီသ့ၣ် အဝဲဒၣ်လဲၤဃုအီၣ်တၢ်နီၤ. နာ်က့အဝဲမ့ၢ်ဟးလၢပှၢ်ပူၤသ့ၣ် တဟးဝဲဒၣ်တမံဝဲဒၣ်တသီခံသီလၢၤဘၣ်နီၤ. အဃိန့ၣ်ဒုး တၢ်တဲဖျၢၣ်ကတၢၢ်ဝဲဒၣ်ဒ်အံၤလီၤနီၤ. ဒီးတၢ်တဲဖျၢၣ်ဒုးမ့ၢ်အမုာ်အတမုာ်တသ့ၣ်ညါလီၤတံၢ်ဝဲနီၤ. မ့ၢ်အနီၢ်ကီၢ်ယဲၢ်တနီၢ်ကီၢ်ယဲၢ်ဒုးသ့ၣ်ညါလီၤတံၢ်ဝဲ. ဒ်သိးလၢယဖးလၢလံာ်အသိးဒုး ယတဲဘၣ်သုယဲလီၤနီၤ. အဃိန့ၣ်ဒုး ဒ်လဲၣ်ဒ်လဲၣ်ဒုး တၢ်ဘျုးဖးဒိၣ်လၢသုဒိကနၣ်ဝဲဒၣ်ယတၢ်လၢပျၢၤလၢလီၤနီၤ. အဃိန့ၣ်ဒုး သုဘၣ်သးကနၣ်ဝဲဒၣ်တၢ်မနုၤလဲၣ်နီၤ. ဒ်သိးလၢ သုဘၣ်သးကနၣ်ဝဲဒၣ်တၢ်လၢပျၢၤဖဲလဲၣ်ခါလဲၣ်နီၤ. အဃိန့ၣ်သု comment ဖဲတၢ်ဖီလာ်မး ဘၣ်ဒီးသုတဲပျဲယၤနီၤ. အဃိန့ၣ်ဒုး တၢ်ဘျုးဖးဒိၣ် ဒီးယတဲအမ့ၢ်လီၤကျိၤအတဲဒီး ကွၢ်ပာ်န့ၢ်တၢ်ကစံးဘၣ်ယၤဆံနီၤ.